ဟါလၢအဂ့ၤကိးဂၤဒဲး. ဟါလၢအဂ့ၤ ဟါလၢအဂ့ၤ. ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့. ပခဲတဲတၢ်ဂ့ၢ်တၢ်ကျိၤတစဲးတမှဲၤနီၤ, တဟါညါတထီဘၣ်နီၤ. ဘၣ်မနုၤဃိသးလဲၣ်, ပမ့ၢ်ပာ်ယုာ်ဃာ်တသီသီခံသီဘီဒုး အဝဲထီဒံးဧါ. အဝဲထီလီၤဒုး အညီတနီၤနီၤဒုးန့ၣ် ပကတဲလဲၣ် အိၣ်လၢကီၢ်ပယီၤအဃိန့ၣ် အဝဲသ့ၣ်ကွၢ်ဝဲဒၣ်ဘီဒုး အ YouTube က့တနၢၤဘၣ်မးနီၤ. အဃိန့ၣ် ပကဘၣ်မၤန့ၢ်အီၤဖုၣ်ဖုၣ်ဖိတစဲးဖိနီၤ. ဝဲတၢ်အိၣ်မူနးကၢဒီး ဟါလၢအဂ့ၤနီၤ, ဟါလၢအဂ့ၤနီၤ, ဟါလၢအဂ့ၤ. အဝဲအဆိကတၢၢ်န့ၣ် ယစံးဘျုးဘၣ်ပှၤကညီကိးဂၤဒဲးလၢအဝဲဆီၣ်ထွဲမၤစၢၤဝဲဒၣ် KTLA နီၤ, ဆီၣ်ထွဲမၤစၢၤဝဲဒၣ် KTLA သုးမုၢ်သံၣ်ဘိ, ဒီးအသ့ၣ်နီၣ်ဘၣ်က့ၤအပှၤကလုာ်လၢတၢ်ထုကဖၣ်သ့ၣ်တဖၣ်နီၤ, အဝဲဒၣ်စံးဘျုးဘၣ်သုဒိၣ်မးနီၤ. တနံၤဘၣ်တနံၤ ယဒိးန့ၢ်ဘၣ်စ့ၢ်ကီး phone လၢပှၤကညီအါဒံအါဂၤအိၣ် Thank you, thank you. တၢ်အိၣ်မူန့ၣ်အိၣ်ကဲလီၤ, အဝဲပအိၣ်မူသ့ယဲလီၤနီၤ, ပအိၣ်မူသ့ယဲလီၤ. နီၤ ယဒိးန့ၢ်ဘၣ် phone အါဒံအါဂၤနီၤ, အဝဲသ့ၣ်ဟဲစဲး phone ဘၣ်ဃးဒၣ်လီၤ KTLA တၢ်လိၣ်ဘၣ်န့ၣ် မ့ၢ်မနုၤလဲၣ်နီၤ, တနီၤနီၤန့ၣ် ကးဝဲဒၣ်ဟဲ, ယတဲလီၤမ့ၢ်ဝံၤလီၤဝံၤလီၤယၤမးနီၤ, ဘၣ်မနုၤဃိသးလဲၣ် ပှၤကညီတနီၤနီၤဟီဒ်န့ၣ် တဲလၢ KTLA လိၣ်ဘၣ်တၢ်မနုၤမနုၤန့ၣ်နီၤ, ဒ်ဖိဒိၣ်မုၣ်ဝံသးစူၤ တဲကျၢၤဘၣ်ပှၤတစဲးတမှဲၤ, ဘၣ်မနုၤဃိသးလဲၣ် ဒ်သိးဒီးလၢ တၢ်ဟပကသ့ၣ်ညါမးနီၤ, လၢဖဲလၢပမၤစၢၤသ့တမံၤန့ၣ် ပကမၤစၢၤဘၣ်အဃိသတးန့ၣ် တဲလီၤနီတစဲးတမှဲၤ လၢ live ကိးလၢညါခါန့ၣ် အါတက့ၢ်တတဲလီၤဘၣ်မးနီၤ, ဘၣ်ဃးတၢ်ဆီၣ်ထွဲမၤစၢၤန့ၣ် ဘၣ်မနုၤအဃိသးလဲၣ်, ယဲယက့မ့ၢ်အိၣ်ယဆၢ ယက့မ့ၢ်တအိၣ်ဘၣ်ဒီးဝံၤလီၤ ကဲန့ၣ်တ အဃိသတးန့ၣ် အဝဲဒၣ် အဝဲပှၤတဲလၢတဲလီၤဒီး ယတဲလီၤဘျီဒီး အဝဲကဲဘျုးကဲဖှိၣ်ဝဲဖးဒိၣ်ကံမးနီၤ, ဖးဒိၣ်ကံညါ ဘၣ်မနုၤအဃိသတးလဲၣ် အါဒံအါဂၤန့ၣ် တနံၤဘၣ်တနံၤန့ၣ် ဟဲစဲးကျိးယၤလၢ Messenger ပူၤ ကိးယၤ phone လၢ KTLA တၢ်လိၣ်ဘၣ်အိၣ်မနုၤ KTLA န့ၣ် အဝဲဒၣ်အတၢ်ကွၢ်ကၠိမုၢ်လၢ်မ့ၢ်မနုၤလဲၣ်န့ၣ် အဝဲသ့ၣ်ကးဒၣ်မးနီၤ, ဒီးပဘၣ်စ့ပၠးဝဲဒၣ်လၢအဂ့ၤကတၢၢ်မးနီၤ, ပစ့ပၠးလၢအဂ့ၤကတၢၢ်ဒီး ပှၤကညီအါဒံအါဂၤန့ၣ် သူၣ်အိၣ်သးအိၣ်မၤစၢၤဝဲဒၣ် KTLA သုးမုၢ်သံၣ်ဘိသ့ၣ်တဖၣ်ဒီး လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယသးခုဒိၣ်မးနီၤ, ယသးခုဒိၣ်မး ယစံးဘျုးဘၣ်သုဒိၣ်မးနီၤ လၢသုတၢ်ဆီၣ်ထွဲမၤစၢၤလၢကျိၣ်စ့မ့ၢ်ဂ့ၤ တၢ်ထုကဖၣ်မ့ၢ်ဂ့ၤနီၤ, အဃိန့ၣ် အဝဲဒၣ်ယ Hello တံ hello, ဟါလၢအဂ့ၤ, ပှၤမုၢ် 5 နံၤ မုၢ် 6 နံၤဒ်ပ live ချၢနီၤ, မုၢ်တနံၤတုၤလၢမုၢ် 5 နံၤန့ၣ် တဘျီတခီၣ်န့ၣ် ပဝဲဒၣ်ပတၢ်ဆၢကတီၢ်တအိၣ်ဘၣ်နီၤ, တအိၣ်ဘၣ်လီၤ မ့ၢ်တဲတဟါဟါဘီဒီး အဝဲထီတံၢ်ဒီး လၢမ့ၢ်တဲလီၤအစ့ၢ်ထီၣ်ဝဲလီၤဒီး ပှၤဖးန့ၣ်ဒီး အဃိန့ၣ် အဆိကတၢၢ်န့ၣ်နီၤ ယအဲၣ်ဒိးတဲဘၣ်သး KTLA နီၤ, ယအဲၣ်ဒိးတဲဘၣ်သး KTLA တၢ်ကရၢကရိ တစဲးဖိ, တၢ်ကရၢကရိဘၣ်ဃးဒီးတၢ်သိၣ်တၢ်သီမ့ၢ်ဂ့ၤ တၢ်ဘျၢမ့ၢ်ဂ့ၤမးနီၤ, ယအဲၣ်ဒိးတဲဘၣ်သးတစဲးဖိ, ဒီးပှၤကညီအါဒံအါဂၤလၢထံလီၢ်ကီၢ်ပူၤမ့ၢ်ဂ့ၤ, ပှၤကညီအါဒံအါဂၤလၢထံချၢကီၢ်ချၢမ့ၢ်ဂ့ၤနီၤ, အတစဲး KTLA ဘၣ်အိၣ်, အတစဲးဝဲဒၣ် KNLA ဘၣ်အိၣ်, တစဲးဘၣ် DKBA ဘၣ်အိၣ်, ဘၣ်ဆၣ်သနာ်က့ မုၢ်မဆါတနံၤညါအံၤန့ၣ်နီၤ ပထံၣ်ဘၣ်အါတက့ၢ်လၢပှၤတစဲး KTLA ဘၣ်. ပှၤတစဲး KTLA ဘၣ်အဃိသတးန့ၣ်နီၤ ဒ်သိးဒီးပှၤကစဲးထီၣ်အဝဲ ဒ်သိးဒီးပှၤကစဲးထီၣ်အဝဲသ့ၣ်တမ့ၢ်ဘၣ်, ဒ်သိးဒီးပှၤကသ့ၣ်ညါဒၣ် KTLA ဟံးန့ၢ်တၢ်ဘျၢတၢ်သိၣ်တၢ်သီ ခွါသီခါလိၣ်အါထီၣ်ကျိချံ, မ့ၢ်လဲၤဃ့လၢအမါခံပူၤန့ၣ်, အဝဲဒၣ် လၢအမါဖိသၣ်ခံပူၤန့ၣ် တမ့ၢ်အမါသးပှၢ်ဘၣ်, အဝဲဒၣ် အဝဲအဃိသတးန့ၣ် ဘၣ်သးတဲဘၣ်သးတၢ်သိၣ်တၢ်သီတစဲးဖိနီၤ, ကမျၢၢ်ထံဖိကီၢ်ဖိကိးဂၤဒဲးလၢထံလီၢ်ကီၢ်ပူၤမ့ၢ်ဂ့ၤ ထံချၢကီၢ်ချၢမ့ၢ်ဂ့ၤနီၤ အဲၣ်ဒိးသ့ၣ်ညါ အဲၣ်ဒိးတဲပၠးဘၣ်သးသုတၢ်ဂ့ၢ်တၢ်ကျိၤတစဲးဖိလၢ KTLA န့ၣ် တမ့ၢ်စ့ၢ်ကီးတၢ်ကရၢကရိတဖုလၢဘၣ်တၢ်ဒုးအိၣ်ထီၣ်အီၤ အဝဲဒၣ်လၢတၢ်ဘျၢသဲစးအဖီခိၣ်ဘၣ်, တမ့ၢ်လၢတၢ်ဒုးအိၣ်ထီၣ်လၢ ပကတဲလဲၣ် လၢပှၤဝဲဒၣ် အဝဲဒၣ် တမ့ၢ်လၢပှၤဒုးအိၣ်ထီၣ်လၢ တၢ်တဘၣ်ဘျိးဘၣ်ဒါဘၣ်အဖီခိၣ်တမ့ၢ်ဘၣ်အဃိန့ၣ် တၢ်ကရၢကရိတခါဘၣ်တခါန့ၣ် အိၣ်စ့ၢ်ကီးဒီးတၢ်သိၣ်တၢ်သီ, တၢ်ကရၢကရိတခါဘၣ်တခါန့ၣ် အိၣ်စ့ၢ်ကီးဒီး အဝဲဒၣ်တၢ်မၤလိာ်ပိာ်ထွဲနီၤ. အဃိန့ၣ် အဝဲဒၣ်ယအဲၣ်ဒိးတဲဘၣ်သး ပှၤကညီ ယအဲၣ်ဒိးတဲဘၣ်သးပှၤကညီလၢ ထံၣ်အၢထံၣ်အသီ KTLA လၢတဲလၢတမၤပိာ်ထွဲတၢ်သိၣ်တၢ်သီဘၣ်, ဒီးပှၤကညီလၢ KTLA အပူၤလၢအဝဲဒၣ် ခိၣ်နၢ်သ့ၣ်တဖၣ်လၢလီၢ်ခၢၣ်သးမ့ၢ်ဂ့ၤ, ခိၣ်နၢ်သ့ၣ်တဖၣ်လၢ အဝဲမၤတၢ်လၢ KTLA အပူၤမ့ၢ်ဂ့ၤနီၤ, ယအဲၣ်ဒိးတဲသုလၢ သုးမုၢ်သံၣ်ဘိတဂၤဘၣ်တဂၤမ့ၢ်ဂ့ၤ မ့ၢ်မၤဘၣ်ဖုးတၢ်ကမၣ်န့ၣ် ဟံးန့ၢ်အီၤရ့တတဲာ်ဖျုဖျုနီၤ, သုတဘၣ်လိၣ်အါနၢ်ဘၣ်. တၢ်လၢပဖံးတၢ်မၤတၢ် တၢ်ကရၢကရိတခါဘၣ်တခါန့ၣ် တၢ်အါနၢ်တဘၣ်အိၣ်ဘၣ်. နသုဘၣ်ကွၢ်လိဒၣ်ထံဂၤကီၢ်ဂၤ, နကွၢ်ပဝဲဒၣ်ပကဲပှၤကညီဖိန့ၣ် ပမ့ၢ်အိၣ်ကဒဲကဒဲန့ၣ် ပအါနၢ်လိာ်သး ပတဲလိာ်သးတဘူၣ်ဘၣ်. ဒီးခံခါတခါ ပမ့ၢ်ဒီသကိးဘၣ်ဖုးန့ၣ် ပမ့ၢ်မၤတၢ်တပူၤဃီ မ့ၢ်ဒီသကိးဘၣ်ဖုးန့ၣ် ဝဲတဂၤမ့ၢ်မၤတၢ်ကမၣ်န့ၣ် ဝဲတဂၤတဲတဘူၣ်ဘၣ်. ဘၣ်မနုၤဃိသးလဲၣ် အါနၢ်ဝဲဒၣ်, ဒီးယမ့ၢ်တဲဒီးခဲကသးဟဲထီၣ်ယၤ ကဲကဲကဲန့ၣ်န့ၣ် တၢ်လၢ တၢ်ကရၢကရိတခါဂ့ၤတခါဂ့ၤ မ့ၢ်ဘၣ်ဃးဝဲဒၣ်န့ၣ် ပတဘၣ်အါနၢ်ဘၣ်. ပကဘၣ်မၤပျီပျီရှဲရှဲလီၤ. လၢပမၤတၢ်အါနၢ်အဃိ တၢ်အါနၢ်အဖီခိၣ်န့ၣ် ဘၣ်ဒိက့ၤပတၢ်ကရၢကရိအမံၤသ့ၣ်အိၣ်, ဘၣ်ဒိက့ၤပခိၣ်နၢ်တဂၤဘၣ်တဂၤအသူးသ့ၣ်အလၤကပီၤသ့ၣ်အိၣ်. အဃိန့ၣ် KTLA မ့ၢ်ဂ့ၤ, KTLA မ့ၢ်ဂ့ၤ, KNLA မ့ၢ်ဂ့ၤ, ခဲလၢာ်ကၠီပျီဘၣ်ဃးဒီးဝဲဒၣ် တၢ်ဂ့ၢ်တမံၤဘၣ်တမံၤလၢတၢ်ကရၢကရိပူၤန့ၣ် ယအဲၣ်ဒိးတဲဘၣ်သးအါဒၣ်တၢ်တက့ၢ်န့ၣ် KTLA နီၤ. သုးမုၢ်သံၣ်ဘိမၤတၢ်ကမၣ်မ့ၢ်အိၣ်န့ၣ် ဟံးန့ၢ်အဂ့ၢ်တတဲာ်ဖျုဖျု. ဝံၤန့ၣ် သုမ့ၢ်ဟံးန့ၢ်အဂ့ၢ်တတဲာ်ဖျုဖျုန့ၣ် တၢ်ကစီၣ်မ့ၢ်လီၤလၢ social media အပူၤ တမံၤဘၣ်တမံၤတခါဘၣ်တခါန့ၣ် ဝဲန့ၣ်ပှၤကညီလၢတဲတၢ်ကစီၣ်ဖိမ့ၢ်ဂ့ၤ, ဒီးပှၤကညီလၢအိၣ်လၢ ထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ, ကဲသိးသုးမုၢ်သံၣ်ဘိအကျါတဂၤဘၣ်တဂၤမ့ၢ်ဂ့ၤ, တဲတၢ်ကဲသိးဒီးလၢတဲတၢ်ကဖျိကဖျါကသ့အဂီၢ်န့ၣ်နီၤ, ယဝဲဒၣ် ယအဲၣ်ဒိးလၢသုမၤတၢ်သိၣ်တၢ်သီဂ့ၤတၢ်ဘျၢဂ့ၤ ဟံးန့ၢ်အီၤတဲာ်တဲာ်ဖျုဖျု တၢ်အါနၢ်တဘၣ်အိၣ်လၢတၢ်ကရၢကရိအပူၤလၢဝဲဘၣ်. အဃိန့ၣ် ပမ့ၢ်ဘၣ်ကွၢ်ကဒါ KTLA န့ၣ် ဟံးန့ၢ်ပှၤတၢ်ကမၣ်လံ, ဟံးန့ၢ်တၢ်ဂ့ၢ်တမံၤဘၣ်တမံၤကဲထီၣ်သးအရ့လံ. ဘၣ်ဆၣ်သနာ်က့န့ၣ် ပှၤအါဒံအါဂၤန့ၣ် အဲၣ်ဒိးတဲလၢ တဟံးန့ၢ်ဘၣ် အဝဲတဟံးန့ၢ်ဘၣ် KTLA န့ၣ် မၤဘံၣ်မၤဘၢတၢ်ဒ်အံၤဒ်နုၤ, ဒီးအဲၣ်ဒိးဆံးအဒံၣ်အဖိ, မ့ၢ်ဧါ. အဃိန့ၣ် ဒ်သိးဒီးတၢ်စံးတၢ်ကတိၤသ့ၣ်တဖၣ်အံၤ ပတတူၢ်ဘၣ်လၢခါဆူညါလၢၤဘၣ်. ဒ်သိးဒီးတၢ်ကရၢကရိတခါကကလဲၤထီၣ်လဲၤထီအဂီၢ်န့ၣ်နီၤ, တၢ်တမံၤဘၣ်တမံၤလၢပမ့ၢ်မၤန့ၣ် မၤမ့ၢ်လီၤတံၢ်လီၤဆဲး, ပာ်ဖျါထီၣ်, အိၣ်လၢစရီ အိၣ်လၢလံာ် အိၣ်လၢလဲၣ်ခဲလၢာ်ကၠီပျီ, ကဲကဲန့ၣ်မး ဖဲပှၤကတဲပှၤန့ၣ် တခဲဘၣ်. ခဲခဲအံၤ ပလံာ်အိၣ်ပလဲၣ်အိၣ်နာ်က့ ခီဖျိလၢပမံၤပသၣ်န့ၣ် ဟးဂီၤလံအဃိန့ၣ် အရ့အဝဲဒၣ်ပကတဲလဲၣ် ပကတဲတၢ်တမံၤဘၣ်တမံၤန့ၣ် အဝဲ အတဖျိတဖျါ ပှၤတလီၤနၢ်ဘၣ်, ဒီးပှၤကညီတနီၤဒ်န့ၣ် စဲးတဲအၢတဲသီတၢ်အိၣ်အဃိန့ၣ် ပှၤကမျၢၢ်တနီၤနီၤန့ၣ် အဝဲသးဒ့ဒီလၢကဘၣ်နာ်ဝဲဒၣ်ဖဲလဲၣ်တကပၤလဲၣ်န့ၣ် တသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်မ့ၢ်နီၤ. အဃိန့ၣ် ယအဲၣ်ဒိးလၢ KTLA မၤဂ့ၤထီၣ်က့ၤအတၢ်ကရၢကရိ, ဒီးမၤဂ့ၤထီၣ်စ့ၢ်ကီးတၢ်သိၣ်တၢ်သီ တၢ်ဘျၢ လၢကတၢ်ကဟံးန့ၢ်ဝဲပှၤသုးမုၢ်သံၣ်ဘိတဂၤဘၣ်တဂၤအရ့တခါဘၣ်တခါနီၤ, တၢ်တခါန့ၣ်ဟီဒုန့ၣ် ပကဘၣ်အဝဲဒၣ်မၤဂ့ၤထီၣ်, ဒီး ပမ့ၢ်မၤဂ့ၤထီၣ်ဟီဒုန့ၣ်နီၤ ဖဲပှၤကတဲပှၤ, အဝဲဒၣ် ပတကိၢ်ဘၣ်. ဘၣ်မနုၤအဃိသတးလဲၣ်, ပ proof အိၣ်ပမၤတၢ်သ့ခဲလၢာ်, ပ proof အိၣ်လံမးန့ၣ် ပှၤတနာ်ဝဲဘၣ်အဃိန့ၣ် ပကဘၣ်မၤဂ့ၤန့ၢ်အလီၢ်ဒံး. တၢ်လၢတၢ်ကရၢကရိတခါပှၤကမၤဟးဂီၤန့ၣ် ပကဘၣ် proof ပျးပှၤညီ, ပကဘၣ်မၤပျးပှၤညီ. တမ့ၢ်လၢပတဲလၢ KTLA အတၢ်ကရၢကရိတၢ်သိၣ်တၢ်သီတၢ်ဘျၢထံန့ၣ် အသုးမုၢ်သံၣ်ဘိအရ့ဘၣ်မတၤဒုဘၣ်တမ့ၢ်ဘၣ်. ပတဲဒ်သိးဒီးလၢ ပနၢ်ဟူဘၣ်အသိး ပတၢ်လဲၤခီဖျိ ပတၢ်နၢ်ဟူဘၣ်ဃးဒီး KTLA တခါဘၣ်တခါန့ၣ် ပဘၣ်သးဟ့ၣ်နီၤခီလီၤလိာ်သးလၢ တၢ်ဖံးတၢ်မၤလၢပမၤန့ၣ် ဒ်သိးဒီးလၢ အဝဲဒၣ်ပှၤကညီ ပှၤကနၣ်ပှၤ ဒီးပှၤ ပ proof ခါဆူညါကသ့န့ၣ်မးဒံး လီၤလီၤလၢတၢ်ကဲထီၣ်သးခဲခဲအံၤန့ၣ် ပကဘၣ်မၤဂ့ၤထီၣ်မ့ၢ်နီၤ. တၢ်တခါန့ၣ် ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးလၢ KNLA မ့ၢ်ဂ့ၤ KNDO မ့ၢ်ဂ့ၤ လၢ DKBA မ့ၢ်ဂ့ၤ ယထံၣ်ကီးလၢဟဲထီၣ်လၢတၢ်ကစီၣ်အပူၤဘၣ်. ယထံၣ်ကြီထီၣ်လၢတၢ်ကစီၣ်ပူၤဘၣ်. အဃိန့ၣ် ပဝဲဒၣ်ပှၤအံၤန့ၣ် ပှၤအဲၣ်ဒိးမၤလီၤတဲာ်ပှၤ ပှၤအဲၣ်ဒိးထူတံၢ်ပှၤ အဲၣ်ဒိးဆီၣ်ယီၣ်တံၢ်ပှၤ. အဃိန့ၣ်လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် တၢ်လၢအကြၢးမၤဂ့ၤထီၣ်န့ၣ် ပကဂုာ်ကျဲးစၢးမၤဂ့ၤထီၣ်လၢပကစၢ်သနၢၣ်တဂၤဘၣ်တဂၤနီၤ. ကဲသုးရ့ၣ်ခိၣ်ကဘၣ်အိၣ်လၢသုးရ့ၣ်ခိၣ်, ကဲသုးဒ့ခိၣ်ကဘၣ်အိၣ်လၢသုးဒ့ခိၣ်, ကဲသုးဖိတဂၤကဘၣ်လူၤပိာ်ထွဲတၢ်သိၣ်တၢ်သီဒ်လဲၣ်, ကဲသုး အဝဲဒၣ် မၤတၢ်မၤလၢလီၢ်ခၢၣ်သးတဂၤ မၤတၢ်မၤလၢဝဲ တဂၤလၢသနၢၣ်န့ၣ် တၢ်လၢပကြၢးမၤဂ့ၤထီၣ်န့ၣ် ပကမၤဂ့ၤထီၣ် ပကဘၣ်မၤဂ့ၤထီၣ်. တၢ်တမံၤမံၤဒီး အဝဲဒၣ်တၢ်ကဲထီၣ်သးလၢသုးဖိလၢအဖုၣ်ကတၢၢ်လၢသုးဖိလီၤန့ၣ် က့ၤဘၣ်ဖဲအဝဲဒၣ်သုးခိၣ်ကျၢၢ်နဒါန့ၣ် ဒီးအဝဲဒၣ် သုးဖိဟးခးကျိလၢသဝီပူၤဒီး က့ၤဘၣ်ဝဲဒၣ်ဖဲသုးရ့ၣ်ခိၣ်န့ၣ် အဃိန့ၣ် ဒ်သိးဒီးတၢ်သ့ၣ်တဖၣ်န့ၣ် ဟဲကဲထီၣ်သးအါထီၣ်လၢ KTLA တၢ်ကရၢကရိအပူၤတဂ့ၤန့ၣ်နီၤ ပကဂုာ်ကျဲးစၢးမၤဂ့ၤထီၣ်က့ၤ ပတၢ်သိၣ်တၢ်သီပတၢ်ဘျၢ ပကပာ်လီၤအီၤတဲာ်တဲာ်ဖျုဖျု ပတပာ်လီၤလၢတၢ်အါနးဘၣ်ဖဲအဘၢၣ်စၢၤန့ၣ် တၢ်လၢတၢ်ခဲလၢာ်န့ၣ် ပကမၤန့ၣ် ပကမၤအီၤဖျိဖျိဖျါဖျါလီၤ. ဘၣ်ပပုၢ်ပကဟံးန့ၢ်ရ့လီၤ, ဘၣ်ပနီၢ်ပကဟံးန့ၢ်ရ့လီၤ, ဘၣ်ပကၠီပကဟံးန့ၢ်ရ့လီၤ, ဘၣ်ပပၢ်ပကဟံးန့ၢ်ရ့, ဘၣ်ပဖိပကဟံးန့ၢ်ရ့လီၤနီၤ. အဃိသတးန့ၣ် Tell Salo be ready for fight, to fight. Of course, of course. အဃိသတးန့ၣ်နီၤ လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ပထံၣ်ဘၣ်စ့ၢ်ကီးလၢသုးခိၣ်စၢ်လိတဂၤ ဘၣ်တၢ်တဲတရီတပါအီၤမျိုးမျိုးလီၤ. ဘၣ်ဆၣ်သနာ်က့န့ၣ် အိၣ်လၢအတၢ်ဆီၣ်လီၤသး, အိၣ်လၢအတၢ်ဆီၣ်လီၤသးအဃိန့ၣ် အဝဲဂုာ်ကျဲးစၢးဝဲဒၣ်လၢအဂ့ၤကတၢၢ်လီၤ. စးထီၣ်လၢစၢ်လိအပျဲၢ် အဝဲဒၣ် ဒ့မူဧါ, အဝဲကလဲၤခးဝဲဒၣ် လဲၤမၤဒၢၣ်ဒၣ်ပှၤကမျၢၢ်ပူၤဝံၤန့ၣ်နီၤ. စးထီၣ်ဖဲန့ၣ် ပမ့ၢ်ဘၣ်တဲန့ၣ် သုးခိၣ်စၢ်လိန့ၣ် ဝဲကဲထီၣ်က့ၤဝဲဒၣ်ခိၣ်နၢ်တဂၤ ဒ်သိးဒီးလၢ ပှၤအါဒံအါဂၤပဲာ်ထံနီၤဖးအီၤန့ၣ် အဝဲဟံးန့ၢ်က့ၤဒၣ်တၢ်လၢအဂ့ၤသ့ၣ်တဖၣ်ဒီး အဝဲစးထီၣ်အိၣ်မူက့ၤဝဲဒၣ်ဂ့ၤဂ့ၤဝါလံမ့ၢ်နီၤ. ပထံၣ်ဘၣ်စ့ၢ်ကီးလၢအဝဲ ပကတဲလဲၣ် ပကထံၣ်ဘၣ်စ့ၢ်ကီးလၢ အီသံးမူၤ ဒိၣ်လီၤကရၢ OK သးဝံၣ်တၢ် ကရီကပါမတၤဒ်လဲၣ်န့ၣ် တအိၣ်လၢၤဘၣ်န့ၣ်ဧါ. အဃိသတးန့ၣ် တၢ်လၢပှၤကညီတဂၤန့ၣ် အဝဲမ့ၢ်အၢန့ၣ် အဝဲတၢ်လၢပှၤမ့ၢ်တဲအီၤတမံၤဘၣ်တမံၤ မ့ၢ်ဟံးန့ၢ်လၢအဂ့ၤသ့ၣ်တဖၣ်န့ၣ် ပှၤကညီတဂၤန့ၣ် အဂ့ၤထီၣ်သ့လီၤ. တမ့ၢ်လၢအၢဘၣ် အဝဲန့ၣ် အဝဲကဲဒၣ်အတၢ်အိၣ်မူအ personal life အဃိန့ၣ်နီၤ. ဒီးဘၣ်ဆၣ်သနာ်က့ဒီး တမံၤဂ့ၤတမံၤဂ့ၤ တၢ်လၢပကဲခိၣ်နၢ်လံန့ၣ် ပ personal life လၢပ professional န့ၣ် ပကဘၣ်သ့ၣ်ညါ အဝဲဒၣ် ပာ်အဆၢမ့ၢ်နီၤ. ပာ်အဆၢ ပကဲခိၣ်နၢ်န့ၣ် ပကဘၣ်အိၣ်လၢခိၣ်နၢ်အလီၢ် မ့မ့ၢ်လၢတၢ်ဂ့ၢ်တခါန့ၣ် သုးဒ့ခိၣ်ရှင်းဝဲမ့ၢ်သ့န့ၣ် သုးဒ့ခိၣ်တၢ်အိၣ် သုးဒ့ခိၣ်ကဘၣ်ရှင်းလီၤ. လဲၤထီၣ်လၢသုးရ့ၣ်ခိၣ်အလီၢ်တအိၣ်ဘၣ်. ဖဲလၢသုတတုၤလၢသုးဒ့ခိၣ်ဘၣ် မ့ၢ်တုၤဖဲလၢသုးခိၣ်ဖဲအပျ့ၤလီၤကဘၣ်ရှင်းတၢ်ဂ့ၢ်န့ၣ် သုးခိၣ်အပျ့ၤတပျ့ၤအခံပျ့ၤဒ်န့ၣ် ရှင်းထီၣ်ဝဲ. တၢ်လၢတၢ်ဖံးတၢ်မၤန့ၣ် မၤဝဲဒၣ်ကဲကဲန့ၣ် တမ့ၢ် direct လၢသုးဖိ, သုးဖိဒီး direct လၢသုးရ့ၣ်, သုးဖိဒီး direct လၢသုးခိၣ်ကျၢၢ်နဒါ အတမ့ၢ်ဘၣ်မ့ၢ်နီၤ. အဃိန့ၣ် တၢ်ဖံးတၢ်မၤတမံၤဘၣ်တမံၤသ့ၣ်ဂ့ၤလၢ နတမၤတၢ်မၤလၢ ကိးမုၢ်နံၤပူၤမ့ၢ်ဂ့ၤ နမၤတၢ်မၤလၢတၢ်ကရၢကရိဂ့ၤ တၢ်လၢတၢ်ဂ့ၢ်တၢ်ကျိၤတခါတခါန့ၣ် အဝဲလဲၤလၢအခီၣ်ထံး, အခီၣ်ထံး နမၤတၢ်မၤနာ်က့ နအိၣ်လၢန leader, န leader ဝံၤန့ၣ် န supervisor, န senior supervisor ဝံၤန့ၣ် န manager, general manager အဝဲအိၣ်ဒၣ်တတီၤတတီၤမ့ၢ်နီၤ. အဃိန့ၣ် တၢ်ဂ့ၢ်တခါလၢ leadership မ့ၢ်တန့ၢ်ဘၣ် supervisor ရှင်းဝဲ, supervisor ရှင်းမ့ၢ်တန့ၢ်ဘၣ်န့ၣ် senior supervisor ဝံၤန့ၣ် manager, manager မ့ၢ်န့ၣ် general, general ဝဲန့ၣ် owner ပှၤလဲၤဒၣ်တဆီတဆီမ့ၢ်နီၤ တုၤလၢ president အဃိန့ၣ် တၢ်ဖံးတၢ်မၤန့ၣ်မၤဝဲကဲန့ၣ် ပှၤကညီဖိဒုးအါဒံအါဂၤဒုးသ့ၣ်ညါဘၣ် စၢ်လိပျဲၢ်ဒုးဘၣ်စၢ်လိလီၤ ယဲန့ၣ်ဧါ. အဃိန့ၣ် တၢ်တခါန့ၣ်ဟီဒုးန့ၣ် ပကတဲလဲၣ် ပကဘၣ် ပှၤကညီလၢတကျၢၤဘၣ်ဒုးကအိၣ်မ့ၢ်နီၤ ပဝဲဒၣ်ပဝဲပှၤကညီဖိန့ၣ် ပတဲဒိကအိၣ်လၢထံချၢကီၢ်ချၢ တနီၤဒုးကသ့ၣ်ညါလီၤမ့ၢ်နီၤ. တနီၤနီၤန့ၣ်အိၣ်လၢထံလီၢ်ကီၢ်ပူၤဒုး အဝဲတသ့ၣ်ညါဝဲဒၣ်လၢအ level တဆီဘၣ်တဆီဘၣ်အိၣ်မ့ၢ်နီၤ. တမ့ၢ်လၢပပာ်ဆံးလိာ်သး ပတဲလိာ်သးဘၣ် ပတဲနၢ်ပၢၢ်လိာ်သးခီ ယဆၢမုၢ်လၢ်လၢပိာ်စးလိနာ်က့ ယဆိကမိၣ်န့ၣ် အဝဲကဲကဲဒုးခီဖျိလၢနံၣ်ထီၣ်သီပၠးဒီးဖုဘၣ်ဝါတအိၣ်လၢၤဘၣ်ပၠးတနီၤဘျီန့ၣ် အဝဲဘၣ်သ့ၣ်အတၢ် ဘၣ်ဒီးအပျဲၢ်တဒူၣ်န့ၣ် အဝဲဒၣ်ကဒံဒၣ်တၢ်ဂ့ၢ်ထီၣ်ဒီးစးလိ တၢ်ဂ့ၢ်ထီၣ်စးလိအဃိန့ၣ် ယဆိကမိၣ်န့ၣ် ပိာ်စးလိနာ်က့ အဝဲတၢ်မၤစိာ်ပ့ၤပိာ်အိၣ် နံၣ်ထီၣ်သီအံၤဒုး ပိာ်စးလိနာ်က့ ကစးထီၣ်ဟူး ကစးထီၣ်ဂဲၤက့ၤလီၤနီၤ. အဃိန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပိာ်စးလိတဂၤန့ၣ်နီၤ လၢတၢ်ဂ့ၢ်မတၤဒုးအဖီခိၣ်လဲၣ်နီၤ ပှၤတၢ်ဆီၣ်တံၢ်မၤနၢၤအီၤအါတလၢတနီၤ ဒီးပှၤတၢ်စံးတၢ်ကတိၤတဲအီၤအါတလၢတနီၤ ဘၣ်ဆၣ်သနာ်က့ အဝဲကစၢ်တၢ်အိၣ်မူန့ၣ် တဘၣ်ဘၣ်သ့ၣ်ကအိၣ်လီၤ ကအိၣ်နာ်က့ ပှၤတဲအီၤနာ်က့ အဝဲတတဲဆၢဘၣ်မ့ၢ်နီၤ တတဲဆၢလၢတၢ်သူၣ်ဒိၣ်သးဖျိးအဖီခိၣ်ဘၣ်အဃိန့ၣ် အဝဲပကဘၣ်တဲလၢအဝဲကဲခိၣ်နၢ်တဂၤလၢအတၢ်ဆီၣ်လီၤသးဖးအိၣ်ညါမ့ၢ်နီၤ. အဃိန့ၣ် အဝဲဒၣ်ဒီပုၢ်ဝဲၢ်သ့ၣ် အဝဲ လၢထံလီၢ်ကီၢ်ပူၤသုးမုၢ်သံၣ်ဘိမ့ၢ်ဂ့ၤနီၤ အဝဲဒၣ်သုကမၤဂ့ၤထီၣ်က့ၤသုတၢ်ပၢတၢ်ပြး လၢဘၣ်ဃးဒီး KTLA ဒီး အဝဲဒၣ်တၢ်ဖံးတၢ်မၤလၢသုမၤကြၢးတကြၢးန့ၣ် သုဆိကမိၣ်ပဲာ်ထံနီၤဖးက့ၤအီၤနီၤ. သုမ့ၢ်သ့ၣ်ညါအသးလၢအီၤ ယၤယအဲၣ်ဝဲဒၣ်ကီၢ်သူလ့ၤ army KTLA န့ၣ် ပမ့ၢ်မၤန့ၢ် KTLA တၢ်ကရၢကရိန့ၣ် ဂုာ်ကျဲးစၢး follow အဝဲဒၣ်တၢ်သိၣ်တၢ်သီတၢ်ဘျၢ ဒ်န့ၣ်မးပပာ် ပကတဲလဲၣ် ပကၠီၤကဖီထီၣ်ဝဲဒၣ်ပတၢ်ကရၢကရိအမံၤကသ့မ့ၢ်နီၤ. ပမ့ၢ်တမၤကဲန့ၣ်မဟါဒ်န့ၣ် ပတၢ်ကရၢကရိန့ၣ် ဘၣ်တၢ်ဆီၣ်တံၢ်မၤနၢၤအီၤ ဘၣ်တၢ်ထံၣ်ဆံးအီၤ တၢ်ဘၣ်တဲတဲတရီတပါအီၤထီဘိလီၤနီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်သးန့ၣ်သုဒ်န့ၣ်နီၤ. တၢ်သးခိၣ်နၢ်န့ၣ် ဘၣ်လီၤဂာ်ခိၣ်နၢ် ကဲသိးဘိးစးလိနာ်က့ ဆိကမိၣ်ဒုးခဲခဲဒုး အဝဲဘၣ် အဝဲဘူးထီၣ်လီၤဂာ်ခိၣ်နၢ်ထီၣ်လံမ့ၢ်နီၤ. အဝဲဂုာ်ကျဲးစၢးဝဲလၢအဂ့ၤကတၢၢ်လီၤ. အဃိန့ၣ် ထံၣ်ဘၣ်စ့ၢ်ကီးလၢ improvement မ့ၢ်နီၤ, ယထံၣ်ဘၣ် improvement လၢအဝဲအိၣ်ဒီဒူၣ်လီၤ. အဃိန့ၣ် အဝဲဒၣ် ယဝံသးစူၤဘၣ်ဒီပုၢ်ဝဲၢ်ကမျၢၢ်ကိးဂၤဒဲးနီၤ, သု ဆၢကတီၢ်ခဲခဲအံၤန့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါထဲလၢခိၣ်နၢ်သ့ၣ်တဖၣ်လၢအမံၤဟူသၣ်ဖျါတမ့ၢ်ဘၣ်, ခိၣ်နၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ထီဘိန့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါအီၤလီၤ. ကဲသိးဒီး ဘိၣ်ရွှ့ၣ်အိၣ်နာ်က့ ပထံၣ်ဘၣ်စ့ၢ်ကီးလၢအတၢ်ဟူးတၢ်ဂဲၤဂ့ၤလီၤ. အဃိန့ၣ် ပကဟ့ၣ်ဂံၢ်ဟ့ၣ်ဘါသကိး ပပှၤကလုာ်ပပှၤကညီဖိနီၤ. Salo is my favorite leader. အမ့ၢ်လီၤ Salo န့ၣ် အဝဲဒၣ်အဝဲ firm မ့ၢ်နီၤ, အဝဲကဲခိၣ်နၢ်တဂၤလၢအဝဲတပာ်တၢ်ဒူၣ်တၢ်ဆၢလၢအပျဲၢ်ဘၣ်. အဂ့ၤဒုးဂ့ၤတမံၤ. ဘၣ်ဆၣ်သနာ်က့လၢနမ့ၢ်အိၣ်ကဲကဲန့ၣ်ဟီဒုန့ၣ် နပျဲၢ်မ့ၢ်မၤတၢ်ကမၣ်ခီဒုန့ၣ် နကဟံးန့ၢ်အရ့ဟီဒုန့ၣ် အဝဲဒၣ်အကီခဲလၢနဂီၢ်တမံၤ. အဃိန့ၣ် အဂ့ၤကတၢၢ်လီၤ. လၢနကမုာ်ခါကဘၣ်မုာ်, ကဘၣ်ပျၢ်သးခါကဘၣ်ပျၢ်သး, အခီပညီန့ၣ် ယဲယအဲၣ်ဒိးတဲန့ၣ်ဒ်န့ၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, အဝဲဒၣ် KTLA တၢ်ကရၢကရိဒုး ပှၤဂုာ်ကျဲးစၢးဆီၣ်တံၢ်မၤနၢၤအီၤမၤဖျိးအီၤ, တကးဒံးဘၣ်န့ၣ် အကစၢ်ပှၤကလုာ်ဒၣ်ဝဲလီၤ ဆီၣ်တံၢ်မၤနၢၤမၤဖျိးအီၤအဃိန့ၣ် ပကဘၣ် အဝဲဒၣ်ပမ့ၢ်ထံၣ်လၢ KTLA တၢ်ဆၢထၢၣ်ဝဲအံၤအဘၣ်ဒုန့ၣ် သုတဘၣ်သးဒ့ဒီတဂ့ၤ, သုထံၣ်လၢသုးခိၣ်အဲၣ်စ့ဝါ သုးခိၣ်ဖးသီခါ တဲအၢတဲသီက့ၤသုးခိၣ်ကျၢၢ်နဒါလၢတၢ်အီၣ်ကျိၣ်အီၣ်စ့မ့ၢ်ဂ့ၤ, KTLA န့ၣ် ဒ်အံၤဒ်နုၤမ့ၢ်ဂ့ၤန့ၣ် သုတဘၣ်လိၣ်သးဟးဂီၤတဂ့ၤ. တၢ်လၢပှၤကညီတနီၤနီၤန့ၣ် တၢ်မ့ၢ်တဘၣ်န့ၢ်အသးလၢၤဘၣ်န့ၣ် အဝဲသ့ၣ်တဲဝဲတၢ်သ့အမျိုးမျိုးလီၤ. တၢ်မ့ၢ်ဘၣ်န့ၣ် အဝဲသ့ၣ်သးခါန့ၣ် အဝဲသ့ၣ်တဲဒီးတၢ်သ့ဘၣ်ဒီးအဃၣ်ဃၢၤတမျိုးမျိုးလီၤ. အဃိသတးန့ၣ်နီၤ အဝဲ ပတဘၣ်လိၣ်သးဒ့ဒီတဂ့ၤနီၤ, ပတသးဒ့ဒီဘၣ်. တၢ်မၤလၢပမၤန့ၣ် အဝဲဒၣ်ပကတဲလဲၣ် KNLA အီၤဒီးအတၢ်မုၢ်လၢ်အိၣ်တခါလၢကဒုးလီၤပှီၢ်သုးမီၤစိရိၤ, KTLA အီၤဒီးတၢ်မုၢ်လၢ်အိၣ်လၢကဒုးလီၤပှီၢ်သုးမီၤစိရိၤ ဒီးပၢလီၤက့ၤအကစၢ်သး. အဃိန့ၣ် ပမ့ၢ်ဘၣ်ကွၢ်က့ၤ ကယီကယီန့ၣ် အဝဲပှၤဆီၣ်တံၢ်မၤနၢၤဝဲဒၣ် KTLA တမ့ၢ်လၢပယီၤသုးမီၤစိရိၤဘၣ်. မ့ၢ်ဒၣ်တၢ်လၢပှၤကညီ အဝဲဒၣ်လၢ KNLA တကပၤ ကရၢမိၢ်ပှၢ်တကပၤ ဆီၣ်တံၢ်မၤနၢၤဝဲဒၣ် KTLA လီၤ. ဒီးဆီၣ်တံၢ်မၤနၢၤဝဲဒၣ် KTLA န့ၣ် တမ့ၢ်စ့ၢ်ကီးဘၣ် အဝဲဆီၣ်တံၢ်မၤနၢၤသုးမီၤစိရိၤဘၣ်, ဆီၣ်တံၢ်မၤနၢၤက့ၤအကစၢ်ပှၤကလုာ်လီၤ. တဘျီတခီၣ်န့ၣ် ဆိကမိၣ်န့ၣ် အဝဲသ့ၣ်တသ့ၣ်ညါလီၤအသးဘၣ်မး, ပှၤကညီလၢအဝဲသ့ၣ်ဆီၣ်တံၢ်တၢ်န့ၣ် မ့ၢ်မတဂၤလဲၣ်န့ၣ် နထံၣ်ဧါ. ခဲခဲအံၤန့ၣ် ကဲသိးဒီးလၢ အဝဲဒၣ်ပှၤတဲလဲၣ် ကဲသိးဒီးတၢ်ကလုၢ်အိၣ်တခါ ဖုဘၣ်ဝါ ဖုဘီတဲဝဲဒၣ်နထံၣ်ဧါ, သုကွဲန့ၢ်လွဲန့ၢ်အဲၣ်စ့ဝါလၢအဝဲဒၣ် သုးခိၣ်အဲၣ်မၠးထူမ့ၢ်ကန့ၢ်န့ၣ် ပှၤတဒူၣ်န့ၣ်လဲၤထီၣ်ဝဲ တဲဒၣ်ကအီၣ်လီၤဘၣ်က့ၤသဒံ အီၣ်လီၤဒၣ်ဝဲဖုဘီ, တၢ်လၢပကစၢ်သဒံ ပမ့ၢ်အီၣ်လီၤဘၣ်ကဒါက့ၤဒီး ပကစၢ်ကအီၣ်လီၤလီၤ အတဘၣ်နီတမံၤဘၣ်. လဲၤလဲၤနတၢ်ကရၢကရိ, နတၢ်ကရၢကရိန့ၣ် နအိၣ်ဒံးလၢကရၢမိၢ်ပှၢ်ဒံး ကဲသိးနဒံၣ်နဖိသ့ၣ်တဖၣ်န့ၣ် အဝဲကက့ၤစူးဖိရိဖှိၣ်က့ၤအသးန့ၣ်နီၤ, ကဲသိးဒီးပကဲခိၣ်နၢ်တဂၤန့ၣ် တၢ်စံးတၢ်ကတိၤလၢပကဘၣ်ကတိၤဝဲအပိၢ်စၢ်ကဲလဲၣ်န့ၣ် အဝဲဒၣ်ပဂုာ်ကျဲးစၢး တဲက့ၤလၢတၢ်ဃူတၢ်ဖိးကဘၣ်သ့မ့ၢ်နီၤ. လၢနမ့ၢ်မၤလၢလၢတဒ်အံၤဒုး KTLA နာ်က့ဝဲအါထီၣ်ရုၢ်ရုၢ်လီၤဒုး ယဆိကမိၣ်လၢလၢကအီၣ်လီၤဘၣ်သဒံဒုးနီၤ, ယဆိကမိၣ်အဝဲဒၣ်မတဂၤလၢကဘၣ်လဲၤထီထီၣ်ကဒါပယီၤသုးမီၤစိရိၤအဘဲးတစ့လဲၣ်လီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ သုဆီၣ်ထွဲ KTLA န့ၣ် တမ့ၢ်တၢ်ကမၣ်ဘၣ်, ဒီးသုတဘၣ်သူၣ်ဒ့ဒီသးဒ့ဒီသးဟးဂီၤတဂ့ၤ. လၢသုးခိၣ်အဲၣ်စ့ဝါတၢ်က့ၤလီၤတဘျီအံၤနာ်က့န့ၣ် ယထံၣ်ဘၣ်အါဒၣ်တၢ်တက့ၢ်န့ၣ် ပှၤဟဲဆှၢန့ၢ်ယၤ message န့ၣ်လၢအသးကဟးဂီၤတအိၣ်ဘၣ်. ဒီးအဝဲသ့ၣ်စ့ၢ်ကီးတဲလၢ ပှၤဒ်န့ၣ်တကလုာ်န့ၣ် ပတလီၢ်ကီစ့ၢ်ကီးဘၣ်. ဒီးယသးဆူၣ်ဒိၣ်မး, ယဆိကမိၣ်လၢ အဲၣ်စ့ဝါက့ၤလီၤလံ ဒီးဖုချၢၣ်နာ်က့က့ၤလီၤလံ, ပှၤတဲလီၤဘၣ်တၢ်လၢ social media အပူၤလၢ သုးကျိၤခံကျိၤက့ၤလီၤဒုး KTLA တၢ်အိၣ်နီတမံၤလၢဝဲလဲၣ်နီၤ. ပှၤကညီလၢ social media အပူၤ ပှၤကညီလၢတသ့ၣ်ညါဒၣ် KTLA အနီၣ်ဂံၢ်ဘၣ် တၢ်အိၣ်သးဘၣ်ဒုး အကဆိကမိၣ်ဝဲဒ်န့ၣ်. ဘၣ်ဆၣ်သနာ်က့ ဒီပုၢ်ဝဲၢ်သ့ၣ်ဧၢ, သုးကျိၤက့ၤလီၤခံကျိၤန့ၣ် ပှၤကညီပာ်ပှဲၤဂၤလဲၣ်န့ၣ် ခီန့ၣ် ဃုသ့ၣ်ညါက့ၤအီၤ. လၢတၢ်ကစီၣ်အပူၤ, လၢတၢ်ကစီၣ်အပူၤဒုးဖျါလၢသုးကျိၤခံကျိၤန့ၣ် ဝဲကဲဒၣ်ပှၤကညီလၢ 400 500 ညါနီၤ. ဘၣ်ဆၣ်သနာ်က့တမ့ၢ်ဘၣ်နီၤ, တမ့ၢ်ဘၣ်နီၤ. ဖုချၢၣ်ဝဲဒၣ်အသုးကျိၤဒီတကျိၤန့ၣ် အတၢ်အိၣ်တ့ၢ်လီၤဃိးဂၤလီၤ. လၢဃၣ်ဃၢၤတနူၢ်န့ၣ် ဟးက့ၤထီၣ်လၢ KTLA အဝဲတၢ်ကရၢကရိအပူၤလၢာ်လံနီၤ. ဘၣ်မနုၤအဃိသတးလဲၣ်, ခိၣ်နၢ်တဂၤန့ၣ် ကက့ၤလီၤလၢတၢ်ကရၢကရိလၢအသီတခါန့ၣ် တတဲဖျါကဒါဝဲဒၣ်အဒံၣ်အဖိဘၣ်. ဆိကမိၣ်ဒၣ်လၢအဒံၣ်အဖိလဲၤဒုးအီၣ်လၢယၤလံဘျီန့ၣ် ယပၢလံ ယမ့ၢ်မၤကဲကဲန့ၣ် အဝဲသ့ၣ်ကပိာ်ယခံ, အဝဲသ့ၣ်ဖျဲဒၣ်လၢအကစၢ်လီၤ တတဲဖျါဘၣ်. သုးမုၢ်သံၣ်ဘိသ့ၣ်တဖၣ်န့ၣ် တုၤလၢလဲၤလၢန့ၣ် ကဘၣ်ထီထီၣ်ပှၤဘဲးတစ့, ဘၣ်ဒီးပှၤတဲလၢနၤန့ၣ်တကဲ KTLA ဘၣ်, မ့ၢ်သုးမုၢ်သံၣ်ဘိသ့ၣ်တဖၣ်န့ၣ်သ့ၣ်ညါ. အဃိန့ၣ် အဝဲဒၣ် ဖုချၢၣ်အဝဲဒၣ်အသုးကျိၤဒီကျိၤန့ၣ် တၢ်အိၣ်လီၤဃိးဂၤလီၤနီၤ. အဝဲဒၣ်ဟးက့ၤထီၣ်ကဒါခဲလၢာ်လီၤ. အဲၣ်စ့ဝါ, အဲၣ်စ့ဝါအပှၤစ့ၢ်ကီး ယနၢ်ဟူလၢအဝဲဒၣ်ဟးက့ၤထီၣ်လၢ သုးခိၣ် အဝဲ ကဲလဲၣ် ကၠါဖၠူၣ် သုးခိၣ်အနမံၤလၢ ဘိကၠီၤသဲၣ် ဟးက့ၤထီၣ်ကဒါလၢဘိကၠီၤသဲၣ်အအိၣ်ဒ်န့ၣ် အဝဲဒၣ်အတုၤကဒါဒီဒူၣ်လံ လၢကဟးက့ၤထီၣ်ကဒါလၢ KTLA လီၢ်ခၢၣ်သးနီၤ. အဃိန့ၣ် သုတဘၣ်လိၣ်သးဆံးတဂ့ၤ. အဲၣ်စ့ဝါနာ်က့ အဝဲဆိကမိၣ်လၢအဝဲက့ၤလီၤဘျီန့ၣ် အပျဲၢ်ကပိာ်အခံခဲလၢာ်နီၤ. ဘၣ်ဆၣ်သနာ်က့ဒီး ပကဒိးန့ၢ်ဘၣ်ကဒါအါထီၣ်ကဒါတၢ်ကစီၣ် လၢအဝဲဒၣ်တသီခံသီအတီၢ်ပူၤန့ၣ် ပကတဲလီၤအါထီၣ်ကဒါတၢ်ကစီၣ်ဘၣ်ဃးဒီးလၢသုးမုၢ်သံၣ်ဘိက့ၤပိာ်အဲၣ်စ့ဝါခံထဲလဲၣ် ဒီးဟးက့ၤထီၣ်ကဒါလၢ KTLA အပူၤထဲလဲၣ်. သုးကျိၤခံကျိၤနာ်က့ ဆိကမိၣ်လၢ သုးကျိၤခံကျိၤဒီးကကျိၤကီၢ်အဝဲဒၣ်ခဲလၢာ်ကၠီပျီတဂ့ၤနီၤ. ပှၤကညီအါဒံအါဂၤလၢထီၣ်ခးဒၣ် KNU KNLA သ့ၣ်တဖၣ်ဒီး သးခုတပှၢ်လီၤ. မံတန့ၢ်အီၣ်တဝံၣ်ဘၣ်. ဘၣ်မနုၤနီၤလဲၣ် ဘၣ်မနုၤအဃိသတးလဲၣ်နီၤ. အဝဲသ့ၣ်တဲလၢ ဂ့ၤဒိၣ်မး သုဟးက့ၤအိၣ်လၢ KTLA အပူၤ KNLA အပူၤ ကရၢမိၢ်ပှၢ် ကရၢမိၢ်ပှၢ်အဖီလာ်န့ၣ် ပှၤက့ၤအိၣ်လီၤ. ဂ့ၤဒိၣ်မးလီၤ. တဘၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ခိၣ်နၢ်က့ၤနာ်က့အဖိမ့ၢ်တက့ၤပိာ်အခံဘၣ်န့ၣ် က့ၤဝဲဒၣ်န့ၣ် ကွၢ်ပၠး အဲၣ်စ့ဝါဝဲယနၢ်ဟူလၢပှၤဟ့ၣ်အီၤ အဝဲဒၣ်အယၤဒူလၢသုးရ့ၣ်ခိၣ်မုၢ် လၢသုးရ့ၣ်ခိၣ်မုၢ် ကွၢ်ပၠးစ့ဝါဒ်လၢဖးသီခါန့ၣ် ကန့ၢ်ဆၣ်ပှဲၤဖီၣ်လဲၣ်နီၤ. အဃိန့ၣ် ပမ့ၢ်ဘၣ်တဲန့ၣ် တၢ်လီၤတၢ်လးန့ၣ် တမ့ၢ်တၢ်နီတမံၤဘၣ်ဒ်ပသ့ၣ်ညါလီၤ. ဒီး နမ့ၢ်တဲ နမ့ၢ်ကဲသုးရ့ၣ်ခိၣ်ပတီၢ်ဒီး နကဘၣ်ဖျဲးဒၣ်ဖဲသုးရ့ၣ်ခိၣ်လီၤ. နမ့ၢ်ကဲလၢဒုးယၤခိၣ်ဒီး နကဖျဲးဘၣ်တၢ်လၢဒုးယၤခိၣ်ပတီၢ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် သးဆံးတဂ့ၤ, ပှၤလဲၤထီၣ်ဝဲ, ပှၤလဲၤထီၣ်ဝဲ, အဃိန့ၣ် ပှၤလဲၤထီၣ်ဝဲ သုတဘၣ်သးဆံးဘၣ်, တဘၣ်လိၣ်သးဒ့ဒီဘၣ်. လၢတၢ်ဂ့ၢ်တခါန့ၣ်အဖီခိၣ်န့ၣ်နီၤ, ဖဲယတဲ KTLA တၢ်သိၣ်တၢ်သီတခါအံၤန့ၣ်နီၤ, ယဒိးန့ၢ်ဘၣ်စ့ၢ်ကီးတၢ်ကစီၣ်တခါ လၢစီၤဝါခုၣ်ပာ်လီၤဝဲဒၣ်နီၤ. စီၤဝါခုၣ်နာ်က့အတၢ်အိၣ်မူန့ၣ်မ့ၢ်နီၤ, ဒ်သိးဒီးဝါ Facebook page လီၤနီၤ. အဝဲတမံၤဂ့ၤတမံၤဂ့ၤ ယအဲၣ်ဒိးတဲသးစီၤဝါ ဝါ Facebook page ဆိနီၤ. ဝါ Facebook page န့ၣ် တမ့ၢ်ပှၤအၢဘၣ်. ပှၤကညီလၢအိၣ်လၢတၢ်ကူၣ်ဘၣ်ကူၣ်သ့တဂၤလီၤ. ပှၤကညီလၢအိၣ်လၢတၢ်ကူၣ်ဘၣ်ကူၣ်သ့တဂၤလီၤ. ဘၣ်ဆၣ်သနာ်က့ တၢ်ကူၣ်ဘၣ်ကူၣ်သ့အိၣ်လၢပအိၣ်န့ၣ် တမ့ၢ် ပတဘၣ်မ့ၢ်ပှၤကညီလၢပကက့ၤမၤလီၤဖးပပှၤကလုာ်တဂ့ၤ. ပက့ၤလီၤလၢထံလီၢ်ကီၢ်ပူၤ, ပက့ၤမၤစၢၤတၢ်, ဒီးပတဘၣ်မ့ၢ်စ့ၢ်ကီးပှၤကညီလၢ အဝဲဒၣ်ယဟဲက့ၤလီၤအံၤန့ၣ် ယကကရၢကရိထီၣ်ပှၤဝဲအံၤ တၢ်ကဟၢဖိ ယကကရၢကရိထီၣ်အဝဲဒၣ် ပှၤသးစၢ်ဖိသ့ၣ်တဖၣ်ဒ်အံၤဒ်နုၤဝံၤန့ၣ် ဒ်သိးဒီးလၢ KTLA သ့ၣ်တဖၣ်န့ၣ် အဝဲဒၣ် ကဲသိးဒီးလၢပကတဲလဲၣ် ကကရၢကရိဘျီဒုဒီး ကကွဲန့ၢ်အူလၢန့ၢ်လၢကရၢမိၢ်ပှၢ်မတၤဒ်လဲၣ်ဒ်နုၤမ့ၢ်နီၤ မၤသ့တဘၣ်နီတမံၤဘၣ်. ဘၣ်ဆၣ်သနာ်က့ဒီး ယအဲၣ်ဒိးတဲဘၣ်သးပှၤကညီလၢပာ်လီၤသးလၢအတၢ်ကူၣ်ဘၣ်ကူၣ်သ့အိၣ်သ့ၣ်တဖၣ်န့ၣ် တၢ်လၢပှၤကညီန့ၣ် အတၢ်ကူၣ်ဘၣ်ကူၣ်သ့န့ၣ် အိၣ်လၢပတီၢ် အိၣ်လၢပတီၢ်, ပမၤပပတီၢ်မ့ၢ်တုၤဖဲလၢ doctor န့ၣ် ပကဘၣ်မၤဖဲ doctor, ပမၤပပတီၢ်တုၤဖဲလၢ nurse န့ၣ် ပလၢမ့ၢ်လဲၤမၤလၢ doctor ပှၤ surgery doctor န့ၣ် နဖှဲးဘၣ်ညီပှၤကသံ ကဲသိးဒီးဝါ Facebook page န့ၣ် အဝဲလဲၤထိၣ်သတြီၤအသးလၢကဲသိးသုးခိၣ်ကျၢၢ်န့ၣ် ဒါသ့ၣ်ဖုဘီသ့ၣ်ညါ, အတၢ် အတလဲၤနီတကၠိၢ်ဘၣ်. တၢ်ကူၣ်ဘၣ်ကူၣ်သ့အိၣ်, ဟဲဒိၣ်ထီၣ်လၢထံချၢကီၢ်ချၢ, ခိၣ်နူာ်ပီး, သ့ၣ်ညါထံရူၢ်ကီၢ်သဲးတစဲးတမှဲ, ဘၣ်ဆၣ်သနာ်က့ လၢကဘၣ်လဲၤပတီၢ် ခိၣ်နူာ်ပတီၢ်လၢကဘၣ်ဖျဲးတၢ်ပတီၢ်တုၤလၢသုးခိၣ်ကျၢၢ်န့ၣ် ဒါသ့ၣ်ဖုဘီသ့ၣ်ညါန့ၣ် အပတီၢ်တတုၤဘၣ်မ့ၢ်နီၤ. အဃိန့ၣ် အဝဲဒၣ်တၢ်ဖံးတၢ်မၤလၢပမၤန့ၣ် ပမၤမ့ၢ်သ့ဖဲလၢ nurse သ့ၣ်ဂ့ၤ, nurse assistant မ့ၢ်ဂ့ၤ, ပတဘၣ်မ့ၢ်ဆဲးဃံဆဲးလၤသးလၢပလဲၤဖှဲးဘၣ်ညီပတီၢ်လၢ doctor ဘၣ်. နဟူဧါ, ပဖှဲးဘၣ်ညီမ့ၢ်ကမၣ်န့ၣ်မး ပှၤကသံ ဒ်သိးဒီးကၠီၤဝါခုၣ်နာ်က့ဒ်န့ၣ်လီၤ. ကၠီၤဝါခုၣ်နာ်က့ကဲန့ၣ်လီၤ. မ့ၢ်မၤလၢတၢ်ကစီၣ်တဖျၢၣ်န့ၣ် မၤဝဲဒ်လဲၣ်န့ၣ်, အဝဲမၤဝဲဒ်လဲၣ်န့ၣ်, မ့ၢ်တဲတၢ်ကစီၣ်န့ၣ်, မ့ၢ်တဲတၢ်ကစီၣ်န့ၣ်, ဃုသ့ၣ်ညါမ့ၢ်အူမးတဲ မ့ၢ်ဘၣ်ဃးဒီးဝဲဒၣ်, မ့ၢ်ဘၣ်ဃးဒီးဝဲဒၣ်ကဲကဲလဲၣ်, KTLA န့ၣ် နသုလဲၤတဲချ့မး, KTLA မၤတၢ်ကမၣ်ဖဲလဲၣ်န့ၣ် သုထံၣ်ဂ့ၤမး. နမ့ၢ်တဲတၢ်ကစီၣ် နမ့ၢ်ပာ်သးလၢယၤအံၤစီၤဝါခုၣ် ယမၤတၢ်ကစီၣ်ဖးယံာ်လံ, ယကျၢၤယသ့ၣ်ညါတၢ်, ဒီးယကမၤတၢ်ဃူတၢ်ဖိးန့ၣ် တဲတၢ်မ့ၢ်သ့, တဲတၢ်မ့ၢ်တသ့ဘၣ်န့ၣ် တဲတဂ့ၤ. နၢ်ဟူဧါစီၤဝါခုၣ်, ယမ့ၢ်တဲနၤနာ်က့န့ၣ် တတဲဆၢယၤဘၣ်. ဘၣ်ဆၣ်သနာ်က့န့ၣ် ပှၤကညီဒ်သိးနသုတကလုာ်န့ၣ် တတဲဆၢတၢ်ဘၣ်. ကူၣ်သံပှၤညီလၢတၢ်လီၢ်ခံ နဝါ, ကူၣ်သံပှၤညီလၢတၢ်လီၢ်ခံ ဘၣ်မနုၤအဃိသးလဲၣ်, သုန့ၣ်တပှ့ၢ်တလ့ဘၣ်, သုတမၤသးဒ်သိးလၢ ပှၤဒ်န့ၣ် low level တဘၣ်သးလဲၤထိးတြီသးဘၣ်. ပှၤကညီကဲသိးဒီးပှၤယဲၢ် နတလိၣ်ဟဲတဲလၢ low level ဘၣ်. ပတဲသးလၢ live call ပတဲသုဒ်အံၤဒ်နုၤအဃိန့ၣ် သုတဲ ပလဲၤထိးတြီသးလၢပှၤကညီလၢလၢကဲန့ၣ်တသ့ဘၣ်. ပှၤကညီကဲသိးဒီးပှၤအံၤ နတလိၣ်ဟဲထိးက့ၤဘၣ်. ဝဲဒၣ်ပှၤန့ၣ် ပသူၣ်ကံၢ်သးလဲန့ၣ် ပျီပျီရှဲရှဲ ယဲသိးပကစၢ်တဲဒၣ်ပျီပျီရှဲရှဲလီၤ. ပတဲမ့ၢ်ဘျီန့ၣ်ဝံၤလီၤ. လၢပသးပူၤပခးကူၣ်အၢကူၣ်သီပှၤညီ မၤသံပှၤညီ အဝဲဒၣ်တဲတရီတပါပှၤညီလၢတၢ်ချၢတအိၣ်ဘၣ်. တဲလၢလဲၤခိၣ်ဝံၤလီၤန့ၣ် ပမံမုာ်လီၤ, ပအိၣ်ပအီၣ်ဝံၤလီၤ. ဝဲဒၣ်ပှၤန့ၣ် ပတၢ်ပာ်သူၣ်ပာ်သးကစဲကဆှီတဘၢဘၢန့ၣ်, ကကဲသိးနသုဘၣ်. အဃိန့ၣ် ဝဲ Facebook တဲလီၤဝဲဒၣ်တၢ်ကစီၣ်အိၣ်တခါ တနံၤညါအံၤ ပှၤဟဲဆှၢန့ၢ်ယၤမ့ၢ်နီၤ, ပှၤဟဲဆှၢန့ၢ်ယၤထံဃီန့ၣ်, ပှၤဟဲဆှၢန့ၢ်ယၤထံဃီန့ၣ်နီၤ အဝဲဒၣ်ပကတဲလဲၣ်, ယစဲးလီၤဖိလီၤ, ယစဲးလီၤဖိလၢလီၢ်ခၢၣ်သးနီၤ, ယစဲးလီၤဖိလၢလီၢ်ခၢၣ်သးဘီဒုန့ၣ်နီၤ, အဝဲဒၣ်ယသံကွၢ်ပှၤညီ, ဝဲဒၣ် ယဆိကမိၣ်န့ၣ် အဝဲ delete ဒၣ်လံမ့ၢ်, ဘၣ်မနုၤအဃိသးလဲၣ် အမၢအ delete ဝဲမ့ၢ် ဘၣ်ဆၣ်သနာ်က့ဒီး ယကဘၣ်တဲအီၤန့ၣ် ယကဘၣ်အ delete ဝဲနာ်က့ ယကဘၣ်တဲအီၤမ့ၢ်, ဘၣ်မနုၤအဃိသတးလဲၣ်, ပာ်လီၤဝဲဒၣ်န့ၣ် ပှၤကွၢ်ဘၣ်တနီၤလံ ဒီးပှၤနၢ်ဟူဘၣ်တနီၤလံ ဒီးပှၤဆိကမိၣ်ကမၣ်တနီၤလံအဃိသတးန့ၣ် ပဘၣ်တဲလီၤ, delete နာ်က့ ပဘၣ်တဲလီၤ, အိၣ်မူတသ့ဘၣ်န့ၣ် ပဘၣ်တဲလီၤ. အိၣ်ခိး ကွၢ်ပၠး အိၣ်ခိး အဝဲ delete ဒၣ်လံ ယဆိကမိၣ်, ယအိးထီၣ်တန့ၢ်ဘၣ် ယကလဲၤကွၢ်လၢပှၤဆှၢန့ၢ်လၢသီတခါဒီး အ delete ဝဲဒၣ်လံ အိးထီၣ်န့ၢ်ဘၣ်နီၤ. ဘၣ်ဆၣ်သနာ်က့ဒီး တၢ်ကစီၣ်လၢအဝဲဒၣ် စီၤဝါခုၣ်တဲလီၤဝဲဒၣ်တခါန့ၣ်နီၤ တဲဒၣ်လၢ စီၤဝါခုၣ်တဲလီၤဝဲဒၣ်တခါန့ၣ် အဝဲတဲဒၣ်လၢ KTLA ဒီးကမျၢၢ်တဂၤ လဲၤအိၣ်ခိးခးဝဲဒၣ် ပှၤ KNDO သုးရ့ၣ်ဃိး သုးခိၣ်အဲၣ်မြးထူ အသုးရ့ၣ် ဖဲလၢပှၤမၤ December ခရံာ်အိၣ်ဖျဲၣ် အဝဲဒၣ်အဆၢကတီၢ်ပှၤလဲၤဟံးတၢ်ဖံးတၢ်ညၣ် ပှၤဟးက့ၤထီၣ်နၤခးဝဲ တဲဝဲဒ်န့ၣ်. ဘၣ်ဆၣ်သနာ်က့ဒီး တၢ်ဂ့ၢ်အနီၢ်ကီၢ်ကဲထီၣ်သးခီဒုန့ၣ်နီၤ KTLA န့ၣ် သုးဖိခံဂၤ ကမျၢၢ်တဂၤ KNDO တဂၤ လွံၢ်ဂၤတၢ်ကဲထီၣ်သး. ဘၣ်ဆၣ်သနာ်က့လၢတၢ်ကစီၣ်အပူၤလၢ အဝဲ စီၤဝါခုၣ်တဲလီၤဝဲဒၣ်န့ၣ် တတဲဒၣ်ပၣ်လၢ KNDO ဘၣ်. တဲဒၣ်ထဲလၢ KTLA ခံဂၤဒီးကမျၢၢ်တဂၤလီၤ. KNDO တဂၤန့ၣ် ပာ်တ့ၢ်ဝဲ အမ့ၢ်တဲဝဲဒၣ်ခီဒုန့ၣ် ဘၣ်ဒီးအကိာ်ပူၤန့ၣ်မး အဝဲခဲစၢၤကအီၣ်သံအီၤ. အဃိသတးန့ၣ်နီၤ စီၤဝါခုၣ် ယကတဲနၤ, နမ့ၢ်ဘၣ်သးတဲဘၣ်သးတၢ်ကစီၣ်န့ၣ်မး နဘၣ်သးတဲတၢ်ဃူတၢ်ဖိးနီၤ. နဘၣ်သးအိၣ်မူယဲ နအိၣ်လၢထံချၢကီၢ်ချၢလီၤ ခဲခဲအံၤန့ၣ် နဝါ, နတကဲ KIC ဘၣ်. KIC န့ၣ် အဝဲဒၣ် အိၣ်လၢထံလီၢ်ကီၢ်ပူၤအဃိန့ၣ် ကဘၣ်အိၣ်ဃူဝဲဒၣ် NCA အသုးခိၣ်သုးနၢ် ကဘၣ်အိၣ်ဃူဝဲဒၣ် NCA အဝဲဒၣ် အတၢ်ကရၢကရိ. အဃိသတးန့ၣ် အဝဲသ့ၣ်ဘၣ်တဲဒၣ်တခီဒ့တခီတၢၤ ဘၣ်တဲဆါ KTLA ဒီး KTLA တၢ်ဂ့ၢ်မ့ၢ်ကဲထီၣ်ထံဃီန့ၣ် ကဘၣ်လဲၤ interview ဝဲ ကဘၣ်လဲၤ interview ဝဲန့ၣ် အဝဲသ့ၣ်တၢ်ဖံးတၢ်မၤ ဘၣ်မနုၤဃိလဲၣ် ကွဲးထူဝ့ငါပာ်ဝဲ. မ့မ့ၢ်နၤခီဒ်န့ၣ် နအိၣ်လၢထံချၢကီၢ်ချၢလီၤ. နတဲတၢ်မ့ၢ်တၢ်တီမ့ၢ်တသ့ဘၣ်န့ၣ် တဲတဂ့ၤ နဝါ. KNDO တဂၤန့ၣ် ဘၣ်လီၤဘၣ်ပာ်တ့ၢ်ဝဲလၢတၢ်ချၢချၢ ဟါ, တၢ်ကဲထီၣ်သးန့ၣ် ပှၤကညီလွံၢ်ဂၤ, KTLA ခံဂၤ, KTLA တဂၤန့ၣ် ပၣ်ကၣ်ပျံၤ ကၣ်တၢ်လၢကၣ်ပျံၤန့ၣ် တမ့ၢ်ပယီၤဖိဘၣ်, ပှၤကညီဖိ, ပှၤကညီဖိ. အဃိန့ၣ် ဖဲလၢတၢ်တဟါဝဲန့ၣ်န့ၣ် တၢ်လွံၢ်ဂၤန့ၣ် တၢ်တပိာ်ကျိၤတပိာ်ကျဲဘၣ်လွံၢ်ဂၤန့ၣ် မၤမတၤဒ်လဲၣ် အီသံးမူး, အီသံးမူးန့ၣ် ပှၤမၤ Christmas အဝဲဒၣ် တၢ်သူၣ်ဖှံသးညီဒီး အီသံးမူး, တၢ်လွံၢ်ဂၤန့ၣ် အဒီသကိးလီၤ. KTLA ခံဂၤ ပှၤကမျၢၢ်တဂၤလၢ KNDO တဂၤန့ၣ် အီသံးမူးန့ၣ် ဒီသကိးလီၤ, သ့ၣ်ညါလိာ်သးလီၤ. တခးလိာ်သးဘၣ်. ဟးခးပိာ်ကျိ, ဟးခးပိာ်ကျိ. အဃိန့ၣ် ခဲခဲအံၤန့ၣ် KTLA ခံဂၤန့ၣ် ဘၣ်တၢ်ဟံးန့ၢ်အီၤရ့လံ, ဘၣ်လဲၤဖီၣ်အီၤလံ. မ့ၢ်လၢ KNDO တဂၤန့ၣ်ဒုး အဝဲဒၣ် သုးခိၣ်အဲၣ်မြးထူခံန့ၣ်ရ့လီၤအသး, မ့ၢ်လၢကမျၢၢ်တဂၤန့ၣ်ဒုး အဝဲဒၣ်အသးပှၢ်မ့ၢ်အိၣ်ဒီးသးပှၢ်ခံန့ၣ်ရ့အီၤ ပတသ့ၣ်ညါဘၣ်. ဝဲဒၣ်ပသ့ၣ်ညါလၢပကစၢ် အဝဲဒၣ်တၢ်ကဲထီၣ်သးလီၤ. အဃိန့ၣ် တၢ်ဂ့ၢ်ဘၣ်ဃးဒီးလၢစီၤဝါခုၣ်တဲလီၤဝဲတခါန့ၣ်န့ၣ် အတမ့ၢ်လၢ အဝဲဒၣ် KTLA လဲၤခး KNDO ဘၣ်. တဲလီၤထံၣ်န့ၣ် KTLA န့ၣ် လဲၤခး KNDO, ပှၤဒီသကိးဆ့ၣ်နီၤအီသံးလီၤ ခးပိာ်ကျိ, နဝါ. တဲတၢ်မ့ၢ်တသ့ဘၣ်န့ၣ် တဲတဂ့ၤ, န YouTube channel န့ၣ် ပံးကွံာ် သ့မး. သုမ့ၢ်ကဲ KTLA န့ၣ် ယကကွံာ်လီၤသုလၢခိၣ်လိာ်ကျိမတၤ က့ၤယူၤလီၤနၤန့ၣ် နဟါ နပိာ်ခိၣ်လိာ်ကျိတကတၢၢ်ဘၣ်န့ၣ် နကစၢ်လီၤပအုးသံလီၤ နဟါ မၤသးမ့ၢ်တသ့မ့ၢ်တဘၣ်ဘၣ်န့ၣ်အိၣ်ဃဲ ပှၤကညီတကလုာ်အိၣ်ဃူအိၣ်ဖိးတသ့ဘၣ်. ဘၣ်မနုၤအဃိသးလဲၣ်. ပှၤကညီလၢတဲတၢ်ကစီၣ်တဒူၣ်အံၤမးန့ၣ် မ့မ့ၢ်လၢ ကတဲလၢတၢ်ဃူတၢ်ဖိးအီၤ KTLA ပာ်တဲတဘူၣ်ဘၣ်. မ့ၢ်တဲန့ၣ် ဟၢခဲဆၢကအီၣ် အဝဲဒၣ် KTLA န့ၣ် ခးပိာ်ကျိန့ၣ် ပာ်လၢ KNDO တဲတဘူၣ်ဘၣ်. တဲလၢ KTLA လဲၤခး KNDO ဒ်သိးဒီးဒၣ်ကဖျါယဲသိးဒီးလၢသုးက့လွံၢ်ဟီၣ်ကဝီၤပူၤ ပှၤကညီကဒဲကဒဲကခးလိာ်သး ကဖျါလၢ KTLA ဟးခးမၤကတၢၢ်ထီၣ်တၢလီၤတၢ် ဒ်သိးဒီးကမျၢၢ်သ့ၣ်တဖၣ်ကထံၣ်အၢထံၣ်သီအါထီၣ်ဝဲဒၣ် KTLA န့ၣ် ပှၤတဒူၣ်ဝဲန့ၣ် ဟးတဲအၢတဲသီတၢ် တၢ်အိၣ်မူလၢတအဲၣ်တၢ်ဃူတၢ်ဖိးဘၣ်. တဲလၢဟၢသုးခိၣ်ကျၢၢ်နဒါန့ၣ် ထီၣ်ဆှ့ထီၣ်ဒ့မတၤဒီး သုးခိၣ်ကျၢၢ်နဒါတဖျဲလီၤဘၣ်လၢ သုကဘၣ်က့ၤခးဒၣ်သုပှၤကလုာ်တအိၣ်နီတဘျီဘျီဘၣ်. အိၣ်ဒီးတၢ်လၢကရၢမိၢ်ပှၢ်န့ၣ်လီၤ. မၢလီၤပှၤဟးခးသံတပှၢ်လၢ KTLA မၢလီၤပှၤဟးမၤပျီမၤဆှဲတပှၢ်လၢ KTLA, KTLA န့ၣ် ဒ်သိးတဒိၣ်ထီၣ်ထီထီၣ်ဘၣ်န့ၣ် မၤ အဝဲဒၣ်မၢဟးငါလီၤပျးလၢပှၤတၢ်ကဝၤမတဲတၢ်ကစီၣ်ဖိနါစိၤတဒူၣ်န့ၣ် ဘျီတဲအၢတဲသီဒ်သိးဒီးလၢတမၤစၢၤ KTLA ဘၣ်. ကရၢမိၢ်ပှၢ်အတၢ်အိၣ်မူ အန့ၣ် နထီၣ်ဆှ့ထီၣ်ဒ့ဒ်န့ၣ် ကက့ၤလၢနဖီလာ် နသုက့ၤကွၢ်ကဒါတၢ် နသုတၢ်အိၣ်မူမ့ၢ်ဂ့ၤဝဲန့ၣ် ယတဲနၤ DKBA BGF တအိၣ်ဘၣ်လၢညါခါန့ၣ် နဝါ တၢ်လၢကရၢမိၢ်ပှၢ်န့ၣ် ဂ့ၤဝဲသ့ၣ်ညါလံ. လၢအဂ့ၤတကပၤန့ၣ်ဂ့ၤလီၤ. လၢတဂ့ၤဘၣ်တကပၤန့ၣ်တဂ့ၤဘၣ်လီၤ. ဒိးထီၣ်အပျဲၢ်လၢတၢ်မဲာ်ညါလီၤ ခးတၢ်လီၤ. လၢတကျၢၤအဝဲ တမၤထွဲဘၣ် ခိၣ်နၢ်လၢတပာ်လီၤန့ၣ် တပာ်ထွဲဘၣ်န့ၣ် တမၤထွဲဘၣ်လီၤ နဝါ နသုကွၢ်ဘၣ်ဆၣ် ရခိုင် ချင်း ကချင် ထီၣ်န့ၢ်ပယီၤတၢ်လီၢ်န့ၣ် ပယီၤဟဲက့ၤထီၣ်ဆ့ၣ်နီၤကဒါန့ၢ်ပှဲၤဂၤ န့ၢ်ပှဲၤဒူၣ်လဲၣ်. ပှၤကညီလီၤ. မ့ၢ်လဲၤထီၣ်န့ၢ်န့ၢ်ပယီၤတၢ်လီၢ် ပယီၤတၢ်လီၢ်တခါခါန့ၣ် ပယီၤဟဲက့ၤထီၣ်ကဒါန့ၢ်မးမးလီၤ ဘၣ်လီၤ. နကစၢ်ခိၣ်နၢ်က့ၤဒိးထီၣ်ကဒါပှၤကညီလီၤသု, ပျဲထီၣ်ပှၤကညီလီၤသု. မၢအပျဲၢ်စိာ်ခံ မၢပယီၤဟဲထီၣ်ကဒါ ဘျီဒုဒီး လၢခံဒီး ယကလဲၤထီၣ်ဒီးစခါတဖျၢၣ်န့ၣ်ဒီး ဘၣ်လဲၤထီၣ်ဒီး ပှၤသမူသံၣ်ဘိဟ့ၣ်လီၤသးသမူဒီး ဘၣ်ဒုဒီးတၢ်ဝဲဒီးလၢ မၢပှၤဆိးခံဒီး ပှၤဆိးခံဒီးဘျီဒီး ပယီၤကစၢ်ဟဲထီၣ်ဒီး နမ့ၢ်ဒုးဒၣ်ယဲန့ၣ်ဒုးတဂ့ၤမး ကလဲၤလဲၤလၢသုကက့ၤဟ့ၣ်လီၤကဒါပှၤကညီတၢ်လီၢ်တၢ်ကျဲလီၤဒီး တမ့ၢ်အီၤ ယတဲနၤသုးက့သုဃုဟီၣ်ကဝီၤန့ၣ် ပှၤဒုးတၢ်ဒုးပှၤဒုးစံးဘှါယ့ တၢ်န့ၣ်စံးဘှါယ့အါရမံၤ ကၠီၤဝါခုၣ် အဝဲဒၣ် YouTube တကဘျီဒ်န့ၣ် အဝဲဒၣ်ယဲစဲးလီၤဖိဝံၤန့ၣ် အဝဲဒၣ် အဝဲ ကၠီစီၤအ့ကလ့ၣ်ကိးဖိလၢသုးခိၣ်အဲၣ်မၠးထူအိၣ်လီၤ. ဘျီဒ်န့ၣ် ယဆိကမိၣ်န့ၣ် သုးခိၣ်အဲၣ်မၠးထူမၢထုးလီၤက့ၤ အဝဲဒၣ် YouTube ဒ်တသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ယကဲသိးဒီးလၢကၠီစီၤအ့ကလ့ၣ်တဲယၤအပိၢ်စၢ်န့ၣ် ဟီဒ်န့ၣ် တဲဒၣ်လၢ အဝဲဒၣ်ပှၤကမၢအဖျိးက့ၤဝဲဒၣ်မ့ၢ်တၢ်ကစီၣ်တခါန့ၣ် ဘၣ်မနုၤလဲၣ်တဘၣ်ဘၣ်အဃိန့ၣ် န့ၣ်နီၤန့ၣ် ယတဲဒၣ်န့ၣ် အိၣ်လၢယ proof ခဲလၢာ်လီၤ. သုမ့ၢ်တနာ်ယၤန့ၣ် သုဟးဂီၤလီၤ ယတဲသု အအံၤန့ၣ် ယကအဲၣ်ဒိးတဲဘၣ်သးကဒါလၢစီၤရါရါတဂၤန့ၣ်, ကၠီၤရါရါတဂၤန့ၣ်, လဲၤလီၤကဲ KNDO လဲၤလီၤကဲမတၤဒ်လဲၣ် လဲၤလီၤကဲသုး လဲၤဒုးဒၣ်လၢဒဝဲၢ်ဖဲလဲၣ် ကၠီၤရါရါ, နဟးတဲလၢဂၤလၢလဲၤခိၣ်လဲၤကငါထီၣ်ညီလဲၤကျိၣ်လဲၤစ့ ယမၢပှၤမၤသံနၤ ယတလီၢ်ကီနၤဘၣ် ယတဲနၤ ယတလီၢ်ကီနသူၣ်နသးနကလ့ၣ်နကမီၣ်နပှ့ၤနကဖုနတၢ်နီတမံၤမံၤဘၣ် တၢ်အိၣ်ဒီးနၤန့ၣ် အတဝဲအလၤကါလဲလဲလီၤ. အိၣ်လၢယိၤကီၢ်ပှၤမၢတသ့ မၤကသံၣ်ကသ့, လဲၤလီၤလၢပှၤကညီကီၢ် လဲၤမၤတၢထီၣ်တၢလီၤတၢ် ဟးတဲအၢတဲသီတၢ် တဲတၢ်တပီၤကလံၣ်တပီၤကျိၤဘၣ် ယတငါထီၣ်ညီလၢဒီးလါ ယတမၤလၢာ်ဂီၤယကျိၣ်ယစ့လၢ ယတမၤလၢာ်ဂီၤယကျိၣ်ယစ့ဘၣ်နဟါ DKBA, BGF, KTLA is good. ယကတဲနၤ, ယကတဲနၤ KTLA န့ၣ် always good, always good. ယကတဲနၤ ဘၣ်မနုၤအဃိသးလၢယဘၣ်တဲလၢ အဝဲဒၣ် အိၣ်ခိး ယကစံးဆၢနတၢ်ခဲက ယကတဲဆိကၠီၤရါ, ကၠီၤရါ, လၢလီၤယကငါထီၣ်ညီလၢတကလးခံကလးလဲၤမၤသံနၤန့ၣ် ကၠီၤရါ, က့တကလးခံကလးန့ၣ် ယဆှၢလီၤန့ၢ်ပှၤသုးမုၢ်သံၣ်ဘိ ပှ့ၤအီၣ်ထီ ပှ့ၤအီၣ်ဆီ ပှ့ၤအီၣ် မဲာ်တဲးလဲးမးသၣ်ဒံး နဝါ နၤန့ၣ် နလုၢ်နပှ့ၤမးတပှဲၤသိးဒီးလီၤ အဝဲဒၣ်ဟုမဲာ်တဲးလဲးတဒုဘၣ်, ကၠီၤရါ, မၤယၤမ့ၢ်မိၢ်နီၢ် အိၣ်နဟးတဲတရီ အိၣ်နဟးတဲတရီတပါ သုးခိၣ်အဲၣ်ခွံ အဝဲဒၣ် အိၣ်ဟးတဲတရီတပါ သုးခိၣ်အဲၣ်ခွံ တဲဆါသုးခိၣ် အဝဲဒၣ် သုးခိၣ် သုးခိၣ်ပၢ်မှ့တဲဆါဝဲဒၣ် KTLA လၢသုးက့လွံၢ်ဟီၣ်ကဝီၤအပူၤအဃိသတးန့ၣ် ပှၤအါဒံအါဂၤန့ၣ် ကွၢ်နၤတမုာ်ဘၣ်လၢယိၤကီၢ်ဘၣ်, အါဒံအါဂၤကွၢ်နၤတမုာ်ဘၣ်လၢဃၣ်ဃၢၤ ပတသ့ၣ်ညါဘၣ်. မ့မ့ၢ်လၢစကဲမူန့ၣ်မ့ၢ် ကၠီရါ နၤန့ၣ်မ့ၢ် ယတမၤတဟၢ ယမၤတပှ့ၤနၤ ယမဲာ်တလဲၤတဒုဘၣ် ယတဲနၤ တိၢ်နီၣ်ဃာ် တိၢ်နီၣ်ဃာ် မဲာ်တလဲၤတဒုန့ၣ်မးန့ၣ် အဝဲအါဒံးနဟါ အိၣ်လၢမါမါအါကိးတသ့ လဲၤလၢသုးကျါခးကျိတဘၣ် ဟးက့ၤထီၣ်လၢသဝီပူၤ ဆါသံတၢ်တပီၤကျံတပီၤကျိတကျီတကျါနီတမံၤဘၣ် ပှၤတလီၢ်ကီနၤဘၣ် နသးသမူတဖျၢၣ်န့ၣ် ပှၤညီလၢလဲၤမၤသံကၠီရါ မ့ၢ်န့ၢ်တဂၤန့ၣ် မၤသံခီ အိၣ်မူဟီၣ်ခိၣ်ချၢနာ်က့ တမ့ၢ်မၤဘျုးမၤဖှိၣ်တၢ်ဘၣ်. ယတမၤလၢယစ့တဒီလးဘၣ်လၢနဂီၢ်န့ၣ် လၢယကဘၣ်ဟးလူၤမၤသံနၤန့ၣ် အအံၤကပျးသုတၢ်တခါ ဖဲမးကယဃုတဘၣ်ဘၣ်အဃိန့ၣ် ခဲခဲယဃုဘၣ်လံမး အအံၤနီၤ အဝဲလါယဲ အဝဲဒၣ်သုးကွဲးစ့ဝါသုးကျိၤ လါယဲ battalion နီၤ commando နီၤ အဝဲဒၣ် အဘၣ်လံာ် အဘၣ်လံာ်အံၤ ဖး last name တခါန့ၣ်နီၤ ဖး last name တခါန့ၣ် ဖဲမးကယ phone န့ၣ် ယအိးထီၣ်တန့ၢ်ဘၣ်အဃိန့ၣ် ယဖး last name တခါန့ၣ်နီၤ ဝံၤန့ၣ်နီၤ အအံၤန့ၣ် ဖးသီခါအမါဖိသၣ်အ last name နီၤအံၤ နထံၣ်ဧါန့ၣ် သုမ့ၢ်ဆီၣ်ထွဲမၤစၢၤဖးသီခါန့ၣ် လၢသုးကွဲးစ့ဝါန့ၣ် ပလီၢ်သုသး တထူၣ်ဆါလၢသုလုၢ်အီၣ်ပှၤမါဖိသၣ်ဘၣ်နဝါ အဃိန့ၣ် ပလီၢ်သုသး ပှၤကညီလၢလၢ ပှၤတဲလၢသုးခိၣ်ကျၢၢ်နဒါန့ၣ် ကဲ scammer, big scammer န့ၣ်မ့ၢ်နီၤ ပှၤကညီလၢပနာ်အီၤဒိၣ်ကတၢၢ်တဂၤန့ၣ် အဝဲကဲဒ်လၢ scammer ဒံး အဃိသတးန့ၣ် ဒီပုၢ်ဝဲၢ်သ့ၣ် ပမ့ၢ်ကနာ်ပှၤကညီတဂၤန့ၣ် ပလီၢ်သုသးနီၤ သုကမၤ သုမ့ၢ်တစိာ်ပူဘၣ်နီတဘျီဘျီဘၣ်န့ၣ်မ့ၢ်နီၤ ပကတဲပလီၢ်ဆိသုပလီၢ်သုသး မ့မ့ၢ်လၢယၤဟီဒ်န့ၣ်တမျိုး ယမ့ၢ်တစိာ်ပူဘၣ်ဒံးဘၣ်န့ၣ် ယတနာ်ဘၣ် ယမ့ၢ်စိာ်ပူမးမးယနာ် အဃိန့ၣ် ဝဲန့ၣ်အဝဲဒၣ်တၢ်ဂံၢ်စၢ်ဘါစၢ် ပှၤဟဲတဲအလဲလိာ် ယမ့ၢ်တစိာ်ပူဘၣ်ယတနာ်ဘၣ် အဃိသတးန့ၣ် ဒ်သိးဒီးလၢသုတဘၣ်နီတဘျီဘျီဘၣ် သုဒ်သိးသုတစိာ်ပူဘၣ်ဘၣ်ဟီဒ်န့ၣ် ပကတဲသုနီၤ အဝဲဒၣ် ကၠီရါ is a ကၠီရါရါ value less than one chicken အဃိန့ၣ် ဖဲမဟါကယ live ယတဲဘၣ်ဃးဒီးသုးခိၣ်အဲၣ်စ့ဝါန့ၣ်နီၤ ပှၤတဂၤဝဲလဲၤဆှၢန့ၢ်ဒၣ်ယ live လၢသုးခိၣ်အဲၣ်စ့ဝါအိၣ် ဘၣ်ဆၣ်သနာ်က့ဒီး သုးခိၣ်အဲၣ်စ့ဝါ ဆှၢထီၣ်န့ၢ်ကဒါ အဝဲဒၣ်ယ အဝဲဒၣ်ဖးသီ အဝဲဆှၢထီၣ်န့ၢ်ကဒါ နီတဂၤန့ၣ် အတၢ်ကလုၢ်တခါမ့ၢ်နီၤ လၢ အဝဲဒၣ် အတဲကဒါယၤန့ၣ်မ့ၢ်နီၤ ယကဒိးန့ၢ်သုးခိၣ်သုးကွဲးစ့ဝါအတၢ်တဲနီၤ ကနၣ်မ့ၢ်ထံဒီးပဲာ်ထံနီၤဖးနီၤ တၢ်လၢခိၣ်နၢ်တဂၤန့ၣ် အဝဲတတဲဒၣ်အပတီၢ်တထဲဘၣ်. အဃိသတးန့ၣ် ပကဒိးကနၣ်လိာ်သးအဲၣ်စ့ဝါကလုၢ်တစဲးဖိ လၢဘၣ်ဃးဒီးလၢလၢယတဲတၢ်ကစီၣ်ဖဲမဟါကၢန့ၣ်နီၤ. ကိးရၣ်န့ၢ်အိၣ်တဒူၣ်ဒံး ပှၤညီလၢကိးဒၣ်တနံၤအဝီ 10 ဒူၣ် နဘၣ် block ဝံၤဘၣ်ဒီး အိၣ်ခိးနီၤ ကဘၣ် block ဆိတၢ်တဂၤတစဲးဖိ ယမ့ၢ် live န့ၣ် အဝဲကိးယၤဘျီဒုန့ၣ် အဝဲမၤတံာ်တာ်ယတၢ်အိၣ်မူမး မ့ၢ်ဘျီဒု အဝဲမ့ၢ်တဲလၢန့ၣ်တပိာ်ကျိၤဘၣ် ကဲထီၣ်ဘၣ်. နီၢ် ယကဒိးကနၣ်သုးခိၣ်အဲၣ်စ့ဝါ အဝဲတဲဆၢက့ၤယၤလၢမဟါကန့ၣ် ဒီးပကတဲအါထီၣ်စ့ၢ်ကီး တၢ်ကဲထီၣ်သးနီၤ. ပှၤတဲ စကဲမူတဲနၤလံ စကဲမူတဲနၤလံ နတဲ ပတဲဒၣ်န့ၣ် တၢ်မ့ၢ်တၢ်တီ, တၢ်မ့ၢ်တၢ်တီလီၤတဘျီတခီၣ်န့ၣ် ပှၤတူၢ်လိာ်ပှၤတသ့ဘၣ်ဘျီ ပမၤတဘၣ်ဘၣ်နီၤ. ပှၤအါဂၤအသးန့ၣ် ပလူၤပိာ်ထွဲတသ့ခဲလၢာ်ဘၣ်မ့ၢ်နီၤ. တဘျီတခီၣ်န့ၣ် ပဘၣ်အိၣ်မူလၢပကစၢ်ကး ပကစၢ်ဘၣ်သးက့ၤ ယဲယဒုးအါတက့ၢ်ယအိၣ်မူလၢကစၢ်ကး ကစၢ်ဘၣ်သးလီၤ. ဘၣ်မနုၤအဃိတၢ်လဲၣ်, တၢ်လၢအဝဲ make you happy န့ၣ် နဘၣ်မၤမး, ဒီးတၢ်ကမၣ်လၢနမ့ၢ်မၤဘၣ်လံန့ၣ် နဘၣ်ဘှီက့ၤမး. မၤပျဲစကဲမိၢ်ဂၤဒီးတဖၣ် နထံၣ်ဝဲကျဲယၤန့ၣ် အတဲဒၣ် နၢ်ကၠိယဲန့ၣ် ပတထးတဲကၢ်ဂ့ၤဘၣ် ပမ့ၢ်တၢ်တဲဒီး ပမ့ၢ်ကနၣ်လၢအတၢ်တဲန့ၣ် ပမ့ၢ်တၢ်တဲဒီးကဘၣ်ဒိဘၣ်ထံး ခိၣ်နၢ်သသံလၢပှၤဒီဒူၣ် တဲအါတဲဝီဒီးတၢ်မၤအိၣ်မးလီၤ. တဲဟီအဲၣ်စ့ဝါ, နမ့ၢ်ဟဲထီၣ်တဲလၢလၢခိၣ်ယဲသိးယဲန့ၣ် ကဘၣ်ဒိဘၣ်ထံး အဝဲဒၣ် KTLA ခိၣ်နၢ် အဝဲဒၣ်သုးသ့ၣ်အကလၤကပီၤဒီဒူၣ်န့ၣ်မး, နတဲဒၣ် နတဲဘၣ်ဃးဒီးသုးခိၣ်ဘးဝါမ့ၢ်ဂ့ၤ သုးခိၣ်ကျၢၢ်နဒါမ့ၢ်ဂ့ၤန့ၣ်မး, ပှၤတဒူၣ်န့ၣ်အလၤကပီၤတကဲမးတအိၣ်လၢၤဘၣ်. နဟူဧါ, နလဲၤအါကဝီၤနမၢ်မိၢ်န့ၣ်, မၢ်မိၢ်တဲလီၤဒၣ်သုးခိၣ်ကျၢၢ်နဒါ သုးခိၣ်ဘးဝါလၢလံၣ်အီၣ်ကျိၣ်လံၣ်အီၣ်စ့န့ၣ် ဖျါထီၣ်ဟီၣ်ခိၣ်ဒီဖျၢၣ်, လၢပယီၤကျိာ် ပယီၤနွဲၣ်အူတီၤလါယီၤဒီးသ့ၣ်ညါ ကီၢ်ပယီၤဒီတဘ့ၣ်သ့ၣ်ညါဘၣ်ဃးဒီးဒၣ် KTLA ခိၣ်နၢ်တဂၤဘၣ်တၢ်, နအသုးသ့ၣ်အလၤကပီၤလီၤမၢ်လၢာ်လံ. နမ့ၢ်ဘၣ်သးထီၣ်တဲဘၣ်သးယဂ့ၢ်ယကျိၤန့ၣ်မး, လၢတၢ်ဖီခိၣ်မ့ၢ်ဂ့ၤ လၢတၢ်ဖီလာ်မ့ၢ်ဂ့ၤ တဲခီ, လၢယၤန့ၣ်တဂၤအဃိန့ၣ်မး, ယခိၣ်ယနၢ်အသုးသ့ၣ်အလၤကပီၤတလီၤဘၣ်နီတဘျီဘျီဘၣ်. ဘၣ်ဆၣ်သနာ်က့ဒီး တၢ်လၢတၢ်ဖံးတၢ်မၤန့ၣ် နကဘၣ်တဲလၢတၢ်ဖံးတၢ်မၤဖီခိၣ်, personal န့ၣ် နကဘၣ်တဲလၢ personal, တၢ်ခံခါန့ၣ်ခီန့ၣ် နခွဲးဆါကဘၣ်သ့. ပဟ့ၣ်လီၤသးလၢပပှၤကလုာ်န့ၣ် တၢ်သဘျ့ဝဲ ပအိၣ်ဒီးထံဖိကီၢ်ဖိန့ၣ် တၢ်ခွဲးတၢ်ယာ် နမ့ၢ်ဟ့ၣ်လီၤနသးလၢနထံကီၢ်ဒီးပှၤကလုာ်အဂီၢ်, လၢနပှၤကလုာ်ကပၢလီၤက့ၤအသးဒီးကန့ၢ်တၢ်သဘျ့အဂီၢ်န့ၣ်မး သုးခိၣ်အဲၣ်စ့ဝါ, နတက့ၤအိၣ်လၢ NUG ဖီလာ်နီတဘျီဘျီဘၣ် သ့ၣ်ညါလီၤနသး. တၢ်ဖံးတၢ်မၤလၢနမၤမုၢ်မဆါတနံၤညါအံၤဝဲအံၤန့ၣ် နဆီတလဲက့ၤန medicine န့ၣ် အရ့တဒိၣ်ဘၣ်. ဘၣ်ဆၣ်သနာ်က့ နစိတ်ဓာတ်န့ၣ် တဘၣ်ပျီလဲလၢ NUG တၢ်ပၢတၢ်ပြးပြးဖီလာ်နီတစဲးစဲးတက့ၢ်. နမ့ၢ်ပျီတလဲန့ၣ် အခီပညီန့ၣ် တၢ်စံးတၢ်ကတိၤလၢနတဲမုၢ်မဆါတနံၤညါန့ၣ် အကကဲထီၣ်တၢ်ကလီကလီလီၤ. မ့ၢ်ကနၣ်အသးတဲဒၣ်န့ၣ် အတနၢ်ပၢၢ်တၢ်နီတမံၤ အလူၤတဲနၢ်ကၠိ ယၤန့ၣ်မး ယမ့ၢ်တနၢ်, ယၤန့ၣ်မး အဲၣ်စ့ဝါ ယမ့ၢ်တနၢ်ပၢၢ်တၢ်ဘၣ် ယမ့ၢ်ဟးလူၤတဲနၢ်ကၠိတၢ်န့ၣ်မး, ယတအဲၣ်ဒိးတဲနၤလၢဆူၣ်ဆူၣ်ကိၢ်ကိၢ်ဘၣ်. ဘၣ်မနုၤဃိသးလဲၣ်, ပှၤကညီလၢနလဲၤအါကိးအီၤလၢ Australia တဂၤန့ၣ်မး, နဟူဧါ, အနၢ်ပၢၢ်မတၤဒုက့လဲၣ်. နတဲအီၤကဲကဲန့ၣ် အဝဲတဲလီၤကဲကဲန့ၣ်လီၤမ့ၢ်ယၤ. အဃိန့ၣ် အဲၣ်စ့ဝါ, နတဲလၢနမ့ၢ်တဲလီၤလၢလဲၤခိၣ်န့ၣ် သုးသ့ၣ်ယသုးသ့ၣ်ယလၤကပီၤကလီၤ အဝဲဒၣ်ယသုးခိၣ်သုးနၢ်လၢ, နမ့ၢ်တဲလၢလဲၤခိၣ်န့ၣ် မ့မ့ၢ်ယ personal န့ၣ် လဲၤလၢယ personal, နဘၣ်သးတဲယၤလၢ ဘၣ်ဃးတၢ်ကရၢကရိန့ၣ် လဲၤလၢတၢ်ကရၢကရိ, နတဲနခွဲးဆါအီၤမ့ၢ်ဘၣ်န့ၣ် ယကကွၢ်စၢ်သုးသ့ၣ်လၤကပီၤကဟးဂီၤထဲလဲၣ်. ဒွးတဘၣ် လၢအဂ့ၤဝီဝီ, မ့ၢ်တၢ်ကွၢ်ဒၣ်တၢ်ပူၤကွံာ်သးနာ်က့သ့ၣ်ဘၣ်ဆၣ်န့ၣ်, တမ့ၢ်လၢခိၣ်နၢ်မၤဒိၣ်ထီၣ်ယမံၤတမ့ၢ်ဘၣ်နၤ, လၢယဒုးဒၣ်ယၤဒၣ်လၢယဟ့ၣ်သးလၢယပှၤကလုာ်အဂီၢ်အဃိဒီး အဲၣ်စ့ဝါတဲ တမ့ၢ်လၢသးခိၣ်သးနၢ်မၤဒိၣ်ထီၣ်သးမံၤသးသၣ်ဘၣ်တဲဒၣ်, တဲဝဲဖဲမဟါကလီၤ ဖဲမဟါကယလဲၣ်ဝံၤန့ၣ်, ခီဖျိလၢသးဒုးတၢ် သးဒုးတၢ်အဃိန့ၣ်တဲဒၣ် သးမံၤသးသၣ်ဒိၣ်ထီၣ်, အဲၣ်စ့ဝါ, ပှၤဒုးတၢ်အါန့ၢ်နၤဒံး လၢသုးက့တၢ သုးက့ခံ သုးက့သၢ သုးက့ယဲၢ်န့ၣ် ပှၤမံၤတအိၣ်ယဲသိးနၤနီတဂၤဘၣ်. ဘၣ်မနုၤအဃိသတးလဲၣ်, အဝဲသ့ၣ်ခိၣ်နၢ်သ့ၣ်တဖၣ်န့ၣ် တပာ်ဖျါထီၣ်အဝဲသ့ၣ်ဒ်သိးဒီးနၤဘၣ်. မ့တမ့ၢ်လၢခိၣ်နၢ်ဘၣ်န့ၣ်ယါ, မ့တမ့ၢ်လၢခိၣ်နၢ်နမံၤတဒိၣ်ထီၣ်တထဲအံၤဘၣ်ဒီး ကမျၢၢ်သ့ၣ်တဖၣ်န့ၣ် တသ့ၣ်ညါနၤတထဲအံၤဘၣ်. နတဘၣ်လိၣ်သးပ့ၤနီၣ်နခိၣ်နၢ်တၢ်ဘျုးတၢ်ဖှိၣ်တဂ့ၤ နဝါ တၢ်ကရၢကရိန့ၣ်မံၤ ပူၤစၢ်ဖျါထီၣ်, နၢ်ပၢၢ်တၢ်လူၤတဲ ယတၢ်ကရၢ အဝဲတဲဒၣ်လၢ ကဲသိးဒီး KTLA တၢ်ကရၢကရိအမံၤခူသၣ်ဖျါန့ၣ် ခီဖျိလၢအဃိ, အဲၣ်စ့ဝါ, ခီဖျိလၢ ယတၢ်ကရၢကရိ သုးခိၣ်ကျၢၢ်နဒါမံၤအတၢ်ကရၢကရိအဃိန့ၣ် ပှၤသ့ၣ်ညါနၤ နဝါ, မ့တမ့ၢ်လၢ KTLA တၢ်ကရၢကရိ မတဂၤမးတသ့ၣ်ညါနၤဘၣ်. နအိၣ်ဝဲလၢ KNLA တၢ်ကရၢကရိအပူၤခဲခဲအံၤ, နၤန့ၣ်နကကဲထီၣ်ဘၣ်ဒုးယၤခိၣ်, နၤန့ၣ်နကကဲထီၣ်ဘၣ်သုးရ့ၣ်ခိၣ်, နၤန့ၣ် ခဲခဲနဘၣ်ဟးပိာ်ဝဲခံ ဟးဝံလၢကျိ, ဟးဝံလၢကျိဃးနါတခိၣ်လီၤ နဝါ, သ့ၣ်ညါလီၤနသး ဘၣ်ဘူၣ်ဘၣ်ကျဲဘၣ်, ပအဲၣ်ဒိးတဲအါထီၣ်လၢ social media ဘၣ်, နီၢ်ကီၢ်သုးခိၣ်ကျၢၢ်န့ၣ် ကြၢးလၢပှၤကညီလၢအတဲဒၣ်ယဲန့ၣ် ဒ်န့ၣ်ကြၢးလၢအဝဲဘၣ်ထဲဝဲမး. သုးခိၣ်ကျၢၢ်တလိၣ်ထဲယၤဘၣ်. သုးခိၣ်ကျၢၢ်တဟဲမၢယတဲတၢ်ဘၣ်. တၢ်လၢယထံၣ်လၢ social media ပူၤကြၢးဧါဘၣ်ဧါန့ၣ် ယအိၣ်ဒီးယခိၣ်နူာ်, ယအိၣ်ဒီးယမဲာ်သၣ်ချံ, ယအိၣ်ဒီးယနၢ်ကု, ယအိၣ်ဒီးယသူၣ်ယသး, ယပဲာ်ထံနီၤဖးတၢ်ဘၣ်. ယၤန့ၣ် သုဆိကမိၣ်လၢယၤအံၤ သုးခိၣ်ကျၢၢ်နဒါသူအီၤလၢတဲလီၤတၢ်လၢ social media ပူၤဧါ. ယထံၣ်ပှၤဟးတဲလီၤတၢ်လၢညါခါဒီဒူၣ်ဒီထၢ ယတထီဒါနီတဂၤဘၣ်. ဘၣ်မနုၤဃိသးလဲၣ် ယကွၢ်လၢ အီ တမ့ၢ်လၢထဲန့ၣ်ညါဒံးဘၣ်မုၢ်. သုတၢ်အံၤန့ၣ် သုမၤဆူၣ်ထီၣ်မၤဆူၣ်ထီၣ် ဆူၣ်ထီၣ်မၤဆူၣ်ထီၣ်အဃိန့ၣ် ယဘၣ်ဟဲထီၣ်လၢ social media အပူၤ နဆၢန့ၣ်ပှၤဟဲမၢန့ၢ်ဆူၣ်ယၤဟါ. မၤသးမ့ၢ်မိၢ်နီၢ်နဟါအဲၣ်စ့ဝါ. တထဲထဲဘၣ်ကဂၤဝဲပတူၢ်မံသ့ဒီးဂ့ၤလီၤ. ပတူၢ်မံတသ့ဘၣ်ဒီး မံတဲန့ၣ် ကဟးဂီၤက့ၤလၢဂီၤလၢကၠီလီၤ. ပတဲပပှၤလုၢ်ပှၤပှ့ၤပခိၣ်နၢ်ဒီး အိၣ်ကစုကစုပတ အဲၣ်စ့ဝါဧၢ, နမ့ၢ်အိၣ်ကစုကစုန့ၣ်ယၤ, နသးမ့ၢ်လိၤမ့ၢ်ဘျၢန့ၣ်ယၤ, နဟးထီၣ်ဒီးနကတဲနခိၣ်နနၢ်မိၢ်မိၢ်နီၢ်နီၢ်လီၤ. နဟးပိာ်ဝဲခံ နမၤမတၤလၢ နကတဲဖျါနခိၣ်နနၢ်ပျီပျီရှဲရှဲလီၤ. တၢ်လၢနတၢ်ဖံးတၢ်မၤန့ၣ် နတတဲဖျါနခိၣ်နနၢ်ပျီပျီရှဲရှဲနီတမံၤနီတခါဘၣ်. နတူၢ်ယတဲဒၣ်မ့ၢ်တကဲလၢၤဘၣ်န့ၣ် နကတဲဖျါထီၣ်မတၤလၢတဲတခီ, ဘၣ်ဃးဒီး KTLA အဂ့ၢ်အကျိၤန့ၣ် နတဲခီ ဟးဂီၤတန့ၢ်ဘၣ်. ဟးဂီၤတန့ၢ်လၢၤဘၣ်ခဲခဲအံၤ ဘၣ်မနုၤအဃိသတးလဲၣ်, ပှၤအၢပှၤသီပှၤသူၣ်က့ၣ်သးကါတအိၣ်လၢၤဘၣ်လၢပကျါန့ၣ်. တၢ်လဲၤကျဲဝဲပလဲၤပမၤ, ဖိလံၤကျါတဲဝဲဒၣ်, တနၢမူနၢကျဲဘၣ်ယဲန့ၣ်ဒီး, အမ့ၢ်ကဆၢထၢၣ်တဲန့ၣ် အကဘၣ်ဒိဝဲဒၣ်တရူးထဲ မၢနသုးဒီရ့ၣ်ဒီကျိၤတဲဝဲ, ဒ်အအဲၣ်စ့ဝါဆ့ဆီ ပဝဲဒၣ် ပသုးခိၣ်ကျၢၢ်လံ, တဲဒၣ်ခီဖျိလၢပှၤတဲလီၤတၢ်ကဲမ့ၢ်တဲန့ၣ် ပမ့ၢ်ဂဲၤဆၢထၢၣ်တဲန့ၣ် အဝဲသ့ၣ် KTLA န့ၣ် ကဟးဂီၤကမဲာ်ဆှးဒီဒူၣ်ဒီထၢ, တၢ်တဲလၢနလဲၤတဲလၢနမၢမိၢ် နမိၢ်သးပှၢ်တဂၤန့ၣ် အအိၣ်န့ၣ်မ့ၢ်နီၤ အဲၣ်စ့ဝါ, ပသုးခိၣ်ကျၢၢ်အသူးအသ့ၣ်အလၤကပီၤအဖုဘၣ်ဝါအိၣ်လၢတၢ်ဆါဟံၣ်မးတနီၣ်သးဘၣ်န့ၣ် သုးသ့ၣ်လၤကပီၤလီၤမၢ်လၢလံ, လၢနကတဲအါထီၣ်န့ၣ်လၢသုးသ့ၣ်လၤကပီၤလၢခါကန့ၣ် တဲတထံၣ်, တဲတထံၣ်, တဲခီ, ယဲယၤန့ၣ်တမ့ၢ် နသုကိးလၢကၠီၤနဒါ သုးခိၣ်ကျၢၢ်နဒါန့ၣ် ဟဲမၢယၤဘၣ်. ယတၢ်တဲအိၣ်ယတဲလီၤ, ယတၢ်တဲမ့ၢ်တအိၣ်ကၠိဃဲလီၤ. နၢ်ပၢၢ်ဧါ, ဘၣ်လီၤဟဲဆ့ဆီယၤဘၣ်. တၢ်ဖံးတၢ်မၤလၢနမၤမုၢ်မဆါတနံၤညါအံၤန့ၣ် ဘၣ်တဘၣ်န့ၣ် အဝဲဒၣ်နကစၢ်သ့ၣ်ညါလီၤ. ဒီးနသးဆူၣ်လဲၤန့ၣ်လဲၤခီ ပတတဲနၤနီတမံၤဘၣ်. ဘၣ်ဆၣ်သနာ်က့ တဘၣ်မ့ၢ်နထီဒါကဒါနပှၤကလုာ်ဘၣ်. နမ့ၢ်ဒိပယီၤန့ၣ်ဒိမ့ၢ်ဆှံ အ့စ့လီၤ တဘၣ်နီတမံၤမံၤဘၣ်. တၢ်ခဲလၢာ်န့ၣ် ကဲပှၤကညီတဒ်သိးတဒူၣ်ဃီတထၢဃီလီၤ. အဃိန့ၣ် တဘၣ်မ့ၢ်လၢ ပဟဲက့ၤလၢ KNLA ဒီးပဂံၢ်ပဘါဆူၣ်ထီၣ် အဝဲဒၣ်ဒ်ဒ်န့ၣ် ဆိကမိၣ်တဂ့ၤစ့ဝါ. မုၢ်တနံၤန့ၣ် ပှၤကညီန့ၣ် ကဘၣ်အိၣ်တပူၤဃီလီၤ. နဟူဧါ, ခဲခဲအံၤန့ၣ် ဝဲဒၣ်သုးခိၣ်ကျၢၢ်ခံသံလံ. မတၤကလဲၤထီၣ်လဲၤသ့ၣ်ညါဘၣ် နတအိၣ်လၢၤဘၣ်ယဲန့ၣ်ဒုး. အဃိန့ၣ် နတဘၣ်တဲလၢတမ့ၢ်လၢယခိၣ်ယနၢ်အဃိ, တမ့ၢ်လၢ အဝဲဒၣ် တၢ်ကရၢ ယခိၣ်ယနၢ်အဃိ ယမံၤဒိၣ်ထီၣ်တမ့ၢ်ဘၣ် နတဲဒ်န့ၣ်တခါ, ယမံၤဒိၣ်ထီၣ်န့ၣ် ခီဖျိလၢ ယဒုးတၢ်အဃိန့ၣ် ယမံၤဒိၣ်ထီၣ်, မ့တမ့ၢ်လၢကမျၢၢ်ဆီၣ်ထွဲနၤ, မ့တမ့ၢ်လၢနခိၣ်နနၢ်တၢ်ဘျုးတၢ်ဖှိၣ်ဘၣ်န့ၣ်ယၤ အဲၣ်စ့ဝါ, နၤန့ၣ်ပှၤတသ့ၣ်ညါနၤဘၣ်. နၤန့ၣ်နကဲဝဲဒၣ်ထိၣ်တဘ့ၣ်လၢအဆူၣ်တအိၣ်ဘၣ် ပှၤထီန့ၢ်နၤ နယူၤသ့ဘျီဒုန့ၣ် နယူၤလီၤ. ပာ်ဒိၣ်ပာ်ထီလီၤနသးလၢ ယၤန့ၣ် ယဒုးတၢ်အဃိန့ၣ် ယမံၤဒိၣ်ထီၣ်, ယၤန့ၣ်ယ KTLA အမံၤအိၣ်ထီၣ်န့ၣ်လၢယဃိ, ဆိကမိၣ်ထီၣ်လီၤနသးယဲန့ၣ်တဂ့ၤ. အဲၣ်စ့ဝါကစၢ်တၢ်ကလုၢ်လီၤနီၤန့ၣ်, အဲၣ်စ့ဝါကစၢ်ဆိကမိၣ်လီၤသးယဲန့ၣ်လီၤနီၤန့ၣ်, ကနၣ်မ့ၢ်ထံကမျၢၢ်ထံဖိကီၢ်ဖိ, ခိၣ်နၢ်တဂၤလၢမ့ၢ်ပာ်သးယကဲအံၤန့ၣ်ယၤ ယကတဲသု, ကလဲၤထီၣ်လဲၤထီခါဆူညါဒံး. နကွၢ်ထၢဖဲလၢ သုးခိၣ်အဲၣ်စ့ဝါလဲၤဒုးဒၣ် လဲၤထီၣ်ဝဲဒၣ်တိၤတဘိန့ၣ် နထံၣ်ဧါ, တိၤတဘိန့ၣ်အိၣ်ခိး, ယကိးတဘၣ်လၢၤဘၣ် တၢ်လီၢ်တခါန့ၣ်, ဖဲလၢအဝဲသ့ၣ်လဲၤယူးယီၣ်ပာ်ကဲဝဲဒၣ် ပှၤကညီပယီၤသုး ယူးယီၣ်ပာ်ကဲပယီၤနီၢ်တယၢ်န့ၣ်ထံၣ်ဧါ. နကွၢ်စၢ်တၢ်လီၢ်တခါပလဲၤထီၣ်န့ၣ်လံ, ပယီၤဟဲက့ၤထီၣ်အိၣ်ကဒါန့ၣ်န့ၣ် ပမ့ၢ်တပျဲဘၣ် ပယီၤဟဲက့ၤထီၣ်အိၣ်န့ၣ်ဧါ. ယတဲနၤ နကွၢ်ဝဲဃဲဃဲလီၤ. ပယီၤကလုာ်ဒူၣ်လၢဃၣ်ဃၢၤန့ၣ် ထီၣ်ဘၣ်စခါမ့ၢ်န့ၢ်န့ၣ် မတဂၤမးဟးက့ၤထီၣ်ကဒါတန့ၢ်ဘၣ်. ပဝဲပပှၤကညီဖိလီၤ. ထီၣ်တၢ်လီၢ်န့ၢ်ပှဲၤခါလဲၣ်န့ၣ် ပယီၤဟဲက့ၤထီၣ်အိၣ်ကဒါန့ၢ်ကိးခါဒဲး အဘၣ်မတၤဒ်လဲၣ်. ပမ့ၢ်တပျဲန့ၢ်ပှၤညီဘၣ် ပခိၣ်ပနၢ်မ့ၢ်တဲလၢ ဆိးခံဘၣ် မၤတၢ်နီတမံၤဘၣ်န့ၣ် ပှၤဟဲက့ၤထီၣ်အိၣ်ကသ့ဧါ. ဟါ တိၤတဘိလၢလၢအဲၣ်စ့ဝါလဲၣ် မၤထီၣ်ဝဲဒၣ် နီၣ်တယၢ်တဘိလၢအဝဲဒၣ် နီၣ်တယၢ်တဘ့ၣ်လၢလၢပယီၤဘၣ်ယူးယီၣ်ပာ်ကဲဝဲဒၣ်ပှၤကညီနီၣ်တယၢ်န့ၣ်ဧါ, ပယီၤဟဲက့ၤထီၣ်အိၣ်ကဒါပှဲၤပှဲၤလံ. တက့ၤဆိကမိၣ်ကဒါမး ဒီး န့ၣ် ပာ်လီၤလၢ social media အပူၤ, ဘၣ်ဆၣ်သနာ်က့ဒီး တယံာ်ဘၣ်ပယီၤဟဲက့ၤထီၣ်အိၣ်ကဒါန့ၣ်န့ၣ် သုက့ၤဆိကမိၣ်ကဒါ တၢ်ဝဲန့ၣ် စံးဘှါယ့တၢ်ဒုးဧါ, တၢ်ဒုးလၢကမၤန့ၢ်ဝဲဒၣ် အထံအကီၢ်တၢ်သဘျ့ဧါန့ၣ် ထံဖိကီၢ်ဖိကနၣ်ဒီးပဲာ်ထံနီၤဖးက့ၤ နကွၢ်စၢ် PDF ဖိမ့ၢ်ဂ့ၤ နွေဦးတော်လှန်ရေး မ့ၢ်ဂ့ၤ လဲၤလီၤညါလၢဝ့ၢ်ပူၤမတၤဒုလံ. ပယီၤစခါတဖျၢၣ်တဘၣ်တဖျၢၣ်လၢအဝဲသ့ၣ်ဒုးန့ၣ်န့ၣ် ပယီၤဟဲက့ၤထီၣ်ဆ့ၣ်နီၤန့ၢ်ဧါ. မ့ၢ်အီၤလဲၣ်ဟဲက့ၤထီၣ်ဆ့ၣ်နီၤန့ၢ်ဧါ. တန့ၢ် ပှၤကညီဟးဒုးပှၤစခါ မ့ၢ်န့ၢ်န့ၣ် ပျးလီၤဝဲဒၣ်ဝံၤလီၤန့ၣ် ပျဲထီၣ်ကဒါပယီၤအိၣ်လီၤ နသုဆိကမိၣ်ဝဲမး. ဘၣ်ဆၣ်သနာ်က့ဒီး ယကတဲသု, နကဲသုးဖဲနကဲသုး, နမံၤဒိၣ်ဖဲနမံၤဒိၣ်, ကမျၢၢ်မ့ၢ်တအိၣ်လၢနလီၢ်ခံဘၣ်န့ၣ် နတကဲတၢ်နီတမံၤမံၤဘၣ်, သ့ၣ်ညါလီၤနသး. တၢ်ပဘၣ်တဲန့ၣ် အဲၣ်စ့ဝါန့ၣ် ကဲသုးတယံာ်ဒံးဘၣ်. ကဲသုးဖဲ 2021 တုၤလၢ 23 2 နံၣ်, ပှၤကညီလၢကဲသုး 2 နံၣ်လီၤန့ၣ်မး အတၢ်တဲန့ၣ် ပတီၢ်ကိၢ်တတုၤလီၤန့ၣ် ပသ့ၣ်ညါလံ. နကွၢ်စၢ်ကွၢ်လၢသုးက့ဃၣ်ဃၢၤန့ၣ် ပှၤကညီတနီၤနီၤန့ၣ်နီၤ အဝဲဒၣ် ပှၤကညီသုးက့ဃၣ်ဃၢၤန့ၣ် ကဲသုးအနံၣ် 30 သုးရ့ၣ်ခိၣ်မးတထီၣ်ဘၣ်ဘၣ်. ပှၤကညီဃၣ်ဃၢၤနီၤ ဒုးတၢ်ညါန့ၣ် ဒုးတၢ်ကိးနံၤဒဲးကိးနၤဒဲး စးလၢကဲသုးအနံၣ် 30 40 န့ၣ် ဒုးတၢ်လီၤ. ဒုးယၤခိၣ်မးတထီၣ်ဘၣ်ဘၣ်. ယၤဒူသီနီတမံၤမံၤဘၣ်. နထံၣ်ဧါ. ဆိကမိၣ်မး တၢ်လၢသုးလၢအကွၢ်ဧါ, သုးလၢလၢဒုးတၢ်လၢထံကီၢ်ဒီးပှၤကလုာ်အဂီၢ်ဧါန့ၣ် ပကွၢ်န့ၣ် ဖျါပပျီရှဲရှဲလီၤ. နထံၣ်ဧါ. ယတဲနၤ, နမ့ၢ်အဲၣ်ဒိးနထွံၣ်ဘှါန့ၣ် နဘၣ်ဘုၣ်အီၤလၢတၢ်ညၣ်. နမ့ၢ်အဲၣ်ဒိး အဝဲဒၣ်ပှၤ နမ့ၢ်ဘၣ်သးဘုၣ်ဘၣ်သးပှၤကညီအဘှါန့ၣ် နဘၣ်ဟ့ၣ်အီၤလၢက့. တုၤလၢပှၤကညီတဂၤဆၢထၢၣ်လၢကမျၢၢ်အမံၤဒိၣ်ထီၣ်ထဲထဲအံၤ, တဲက့ၤလၢလၢတလီကီက့ၤကမျၢၢ်လၢထံချၢကီၢ်ချၢတၢ်ဆီၣ်ထွဲမၤစၢၤဘၣ်န့ၣ် က့ၤဆိကမိၣ်ဒီးပဲာ်ထံနီၤဖးက့ၤ. တဲတဲသီတမ့ၢ်ဘၣ်နီၤ, တတဲဘၣ်လၢအီၣ်ကျိၣ်အီၣ်စ့ဘၣ်, တတဲဘၣ်လၢ အဝဲဒၣ် အဝဲပကတဲလဲၣ် တဲလၢလၢပှၤအဝဲက့ၤလၢ KNLA, KNLA ဟ့ၣ်အီၤစ့အီၤန့ၣ် တတဲဘၣ်, ဘိကၠီနံၤဟ့ၣ်အီၤစ့တတဲဘၣ်, တဲတၢ်နီတမံၤဘၣ်နီၤ, ပဲာ်ထံနီၤဖးက့ၤ. နမ့ၢ်ဘၣ်ကွၢ်ဒီးအဲၣ်စ့ဝါက့ၤထံဃီန့ၣ် တုၤလၢအဲၣ်စ့ဝါန့ၣ် တလိၣ်ဘၣ်လၢထံချၢကီၢ်ချၢတၢ်ဆီၣ်ထွဲမၤစၢၤဘၣ်န့ၣ် သုက့ၤဆိကမိၣ်ကဒါ. ဒီးပမ့ၢ်က့ၤကွၢ်ဘၣ်သုးရ့ၣ်တဘ့ၣ်ဘၣ်တဘ့ၣ်လၢ KNLA တၢ်ပၢတၢ်ပြးအပူၤန့ၣ် အီၣ်မ့ၤဝါဝါလဲၣ်. လၢအဲၣ်စ့ဝါတဂၤတလိၣ်ကိၢ်လၢထံချၢကီၢ်ချၢကျိၣ်စ့ဘၣ်န့ၣ် ဆိကမိၣ်ကွၢ် ကမျၢၢ်ထံဖိကီၢ်ဖိ, တၢ်လၢကမျၢၢ်န့ၣ် သုကဲသုးနာ်က့ သုတဘၣ်လိၣ်ပာ်ဆံးအီၤဘၣ်. ကမျၢၢ်အိၣ်တဂ့ၤ သုအိၣ်တသ့ဘၣ်နီၤ. အဃိန့ၣ် ဝဲန့ၣ် အဲၣ်စ့ဝါတၢ်ကလုၢ်တခါန့ၣ် ဖဲမဟါကလီၤနီၤ, ဖဲမဟါကလီၤ. သးမံၤဒိၣ်န့ၣ် တမ့ၢ်လၢလၢ သးခိၣ်နၢ်အဃိဘၣ်, ခီဖျိလၢသးဒုးတၢ်ယၤ သးဒုးတၢ်အဃိ KTLA အမံၤဖျါထီၣ်အံၤန့ၣ် တမ့ၢ်လၢလၢခိၣ်နၢ်အဃိဘၣ်, လၢသးဃိ. ဘၣ်လဲၣ်ဘၣ်အိၣ်မူဘၣ်တဲဒၣ်ယဲန့ၣ် လၢအဃိဝဲဒၣ် ဆိကမိၣ်ကဒါ, ပဲာ်ထံနီၤဖး. အဃိန့ၣ် တၢ်မ့ၢ်သးဘၣ်ဃးဒီးတၢ်ကရၢကရိလၢသုတဲလၢယခိၣ်ယနၢ်သ့ၣ်တဖၣ်န့ၣ် အမဲာ်ကဆှးအဝဲအသုးသ့ၣ်အလၤကပီၤကလီၤလၢယဃိန့ၣ်မး, ယဲယတအိၣ်တၢ်ကရၢကရိအပူၤဘၣ် ယတဲသုရှင်းရှင်းလီၤ. ယဘၣ်အိၣ်တၢ်ကရၢကရိအပူၤမး ယမၤစၢၤယပှၤကလုာ်သ့တမ့ၢ်ဘၣ်. ယဘၣ်ကဲသုးမး ယမၤစၢၤယပှၤကလုာ်သ့တမ့ၢ်ဘၣ်. နဝၤ တၢ်လၢတၢ်ဆီၣ်ထွဲမၤစၢၤနပှၤကလုာ်န့ၣ် တလိၣ်လၢနကဲတၢ်နီတမံၤမံၤဘၣ်. တၢ်လၢနပှၤကလုာ်န့ၣ် နမၤစၢၤအီၤန့ၢ်အဆံးမယွ့လီၤ. အဃိန့ၣ် ဒီပုၢ်ဝဲၢ်သ့ၣ်ပဲာ်ထံနီၤဖးက့ၤနီၤ. ပတတဲတၢ်အါဘၣ်. ဘၣ်မနုၤအဃိသးလၢပတတဲတၢ်အါဘၣ်လဲၣ်န့ၣ်, တဘျီတခီၣ်ပတဲန့ၣ် အဝဲကဲထီၣ်ကဒါ against ကဒါပှၤသ့မ့ၢ်နီၤ. ပကဘၣ်တဲတဟါတစဲးလီၤမး, ပတဲဒၣ်တဟါမ့ၢ်အါဃီဒ်န့ၣ် အဝဲဒၣ်ပှၤ YouTube ပှ့ၤက့တအိၣ်ဘၣ်. Look like he's created KTLA. He's not created anything. လၢ SCY ဟဲက့ၤလီၤကဲ KNDO သုးခါန့ၣ် ဟဲက့ၤလီၤ အဝဲဟဲက့ၤလီၤ KTLA ဟဲက့ၤလီၤနွံဂၤလီၤ တၢ်တအိၣ်နီတမံၤမံၤဘၣ်. ဒီး SCY တဲဒၣ်လၢသးဖိသးလံၤသ့ၣ်တဖၣ် မ့ၢ်တဲထီၣ်ဖျါထီၣ်တၢ်ဒုးန့ၣ် တဲဒၣ် KTLA ကမၤသးဒ်လဲၣ်ဒ်လဲၣ် နဒံၣ်နဖိန့ၣ်ဟးကထီၣ်လၢာ်လံ. နဝ နဒံၣ်နဖိပိာ်နခံပှဲၤဂၤလဲၣ်, မၤထီၣ်ဘၣ်စရီတစဲးဖိ လၢသုက့ၤလီၤတၢ်န့ၣ်ဟီဒုး သုတဲဘၣ်သုသုးမုၢ်သံၣ်ဘိယၤ လၢပကက့ၤလီၤလၢ KNLA လီၤ ပဟဲဒုးတၢ်တမ့ၢ်လၢပဟဲဒုးလၢ KTLA ဘၣ် ပက့ၤဝဲလၢ KNLA သုတဲသုဒံၣ်သုဖိဧါ, သုတတဲပျီပျါဘၣ်. သုလံၣ်သုလီန့ၢ်ဝဲဒၣ်ပှၤသုးမုၢ်သံၣ်ဘိ, ဝံၤလီၤသုကစၢ်အီၤဒ်န့ၣ် တဲသကိးတၢ်လၢ အဝဲဒၣ်ကရၢတၢ်ကရၢကရိလၢသီတခါ, ဝံၤဘျီဒ်န့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် တုၤလၢလဲၤတုၤလၢ တၢ်ဒုးကျါမတၤဒုးကျါမးသ့ၣ်ညါက့ၤ, သုလံၣ်ကမျၢၢ်တကးဘၣ်, သုတမျၢ်ကမျၢၢ်တကးဘၣ်, သုလံၣ်ကဒါသုသုးမုၢ်သံၣ်ဘိ နဝၤ သုအၢတဘၢဘၢန့ၣ် မၤယိယိတီတီအီၣ်ယိယိတီဒံးမး မတၤကတဲသုတဂၤလီၤ. He's not created KTLA. He has no idea before. He has nothing. အအံၤဒီး အဝဲဒၣ် ပကတဲလဲၣ် နီၢ်အဲၣ်သ့ၣ် ဖးသီခါသ့ၣ် က့ၤလၢ KNLA မ့ၢ်ယၤ, မူဒါမ့ၢ်တအိၣ်နီတမံၤလၢၤဘၣ်. အဲၣ်စ့ဝါတဂၤန့ၣ် မ့ၢ် အဲၣ်စ့ဝါလဲၤလီၤဝဲသ့ၣ်လွဲပှၤခံ, ဖးသီခါတဂၤန့ၣ် ဟးကဲကၠီအခံ မ့ၢ်တဘၣ်ဟးက့ၤထီၣ်ကီၢ်ချၢ ဟးက့ၤထီၣ်တန့ၢ်လၢ အဝဲဒၣ်အိၣ်လၢန့ၣ်ဒီးအိၣ်တမုာ်လၢ မၤလၢ KNLA မ့ၢ်မၤနၢၤမၤနၢၤ ဖးသီခါ ဖးဘၣ်က့ၤကၠီလၢအဟုအပၢ် ကလဲၣ် အဖါတံၢ် BGF အဖါတံၢ် BGF န့ၣ်မံၤယဲလဲၣ်ခိၣ် အိၣ်ဖဲထးခိၣ်ထီၣ်လီၤ. အအိၣ်န့ၣ် တၢ်ဖးသီခါန့ၣ် အဝဲဒၣ်အဖါတံၢ်န့ၣ်အိၣ်လၢအဝဲကဲ BGF သုးခိၣ်တဂၤဒီး ဖးသီခါကျဲမ့ၢ်ကတၢၢ် ဖးသီခါဘၣ်က့ၤဝဲဖဲန့ၣ် တၢ် အဃိန့ၣ် ဒီပုၢ်ဝဲၢ်သ့ၣ် လၢတဟါညါလၢသုဟဲဒိကနၣ်တၢ်ကစီၣ်အဃိန့ၣ် တၢ်ဘျုးလီၤနီၤ. ယွၤဆိၣ်ဂ့ၤဘၣ်ယပှၤကလုာ် ယပှၤကညီဖိခဲလၢာ်အိၣ်လၢထံလီၢ်ကီၢ်ပူၤ ထံချၢကီၢ်ချၢနီၤ. မီၣ်တ့ၤဝ့ အဘၣ် အဝဲဒၣ် ဖးသီခါကဲကၠီခံမ့ၢ်ဘၣ်က့ၤအိၣ်ဝဲဒၣ်ဖဲလၢအတံၤမီၣ်တ့ၤဝ့ အဝဲဒၣ် အကရၢၢ်ပူၤန့ၣ် တၢ်လၢခိၣ်နၢ်နီၤ ပှၤကညီတဂၤန့ၣ် သုကွၢ်အါဃဲဃဲလီၤ. အဖါတံၢ်မ့ၢ်အိၣ်မူယဲန့ၣ်ဝဲ ပှၤကညီန့ၣ်ဟဲလၢအမျိုး ယတဲသု ပှၤကညီန့ၣ်ဟဲလၢအမျိုး သုမ့ၢ်တနာ်ယၤဘၣ်န့ၣ် သုစါပၠး မီၣ်တ့ၤဝ့ ဟုၣ်ဟဲထီၣ်ဒီဒူၣ်ယၤမၤသးလီၤ. ကဲကဲသိးအဝဲဒၣ် အဲၣ်စ့ဝါန့ၣ် အကဲထီၣ်ဝဲဒၣ်ထွံၣ်တဒုလၢပှၤမူယီၤလၢပျံၤလီၤမး ခဲ I'll go to the small wife. ခဲခဲအံၤန့ၣ် ပကတဲလဲၣ်, လၢအိၣ်တဘျီပတဲလၢဖုချၢၣ်မးနီၤ, ဖုချၢၣ်တဲလၢအဝဲဒၣ်အသုးရ့ၣ်ခိၣ်လီၤဒုဒီး အဝဲဒၣ်အဝဲတဲသုးရ့ၣ်ခိၣ် အိၣ် Johnny လၢဖီဒိၣ်ကိးယၤတဲဝဲဒၣ် သးကတဲဆိတၢ်တးဖိ တယံာ်ဘၣ်ခံသီဒီး အဝဲအမံၤအဟူထီၣ်ဖျါထီၣ်ယံာ်လီၤ. အဝဲဒၣ်ဖီဒိၣ်တဂၤဒီး တအိၣ်လၢတၢ်ကရၢကရိပူၤလၢ KNU တၢ်ကရၢကရိပူၤဒီး ပှၤနီၢ်ဟးထီၣ်လံဒီး ဘၣ်ဃးဒီးထံဂ့ၢ်ကီၢ်ဂ့ၢ် ဘၣ်ဃးဒီး အဝဲဒၣ်သုးမုၢ်သံၣ်ဘိအဂ့ၢ်အကျိၤ ဟးစဲးဖိလၢပှၤအိၣ်ဒံးကမၤမတၤဒုလီၤ. သုဆိကမိၣ်စး နဆိကမိၣ်န့ၣ် Roger Khin သ့ၣ်ဖီဒိၣ်သ့ၣ်န့ၣ် ဟးထီၣ်လၢတၢ်ကရၢကရိပူၤန့ၣ် ကဲဒံးပှၤဟ့ၣ်ကူၣ်ဟ့ၣ်ဖးတၢ်ဒံးလီၤ. နဟူလၢတၢ်လီၢ်ခံန့ၣ် ပှၤတဒူၣ်ဝဲန့ၣ် မ့ၢ်တအိၣ်ဘၣ်န့ၣ် ယတဲသု စံးဘှါယ့မးတအိၣ်လဲၣ်. ပှၤတဒူၣ်န့ၣ်လီၤစးထီၣ်စံးဘှါယ့ နမၤဝဲ နလဲၤဝဲလၢ ခဲကနကလဲၤဝဲလၢ federal ဂ့ၤ နကလဲၤမတၤဒုမ့ၢ်ဂ့ၤ ကဲသိးအဝဲသ့ၣ်ဒုန့ၣ်န့ၣ် အဖျါလၢဟီၣ်ခိၣ်ဒီတဖျၢၣ်ဟးမၤဆါအီၣ်တၢ်ကသံၣ်မူၤဘှီးမတၤဒုန့ၣ် အဝဲသ့ၣ်ကဃ့ထီၣ်ထံကီၢ်လၢဘီမုၢ်စၢဖှိၣ်ကရၢတန့ၢ်ဘၣ်. မ့ၢ်ဟးဂီၤလံ တသ့ၣ်ညါဝဲဒၣ်ဘၣ်. နဟါ ခိၣ်နူာ် ပှၤကညီဖိဒု အိ ပှၤဒူၣ်န့ၣ် ပှၤတဂ့ၤတဝါဒူၣ်န့ၣ် ပှၤဟးထီၣ်လံဘၣ်ဆဲးဘၣ်. ဖီဒိၣ်န့ၣ် တအဲၣ်ဒိးဖျါထီၣ်လၢ criminal ကျါ မတၤဒုကျါဘၣ်ဟီလီၤ. ဒိးဟးထီၣ်အသးန့ၣ် အိၣ်ဒံးလၢတၢ်လီၢ်ခံဒံး ဟ့ၣ်ကူၣ်ဟ့ၣ်ဖးတၢ်လဲၣ်လိာ်လၢတၢ်အၢတၢ်သီတကပၤ, တမ့ၢ်တၢ်ဂ့ၤတၢ်ဝါတကပၤဘၣ်. အဃိန့ၣ် ဒီပုၢ်ဝဲၢ်သ့ၣ် ပဲာ်ထံနီၤဖးတၢ်စံးတၢ်ကတိၤသ့ၣ်တဖၣ်အံၤ ပတတဲပျီရှဲရှဲဘၣ်ဆၣ်သနာ်က့ တၢ်လၢတၢ်ပဲာ်ထံနီၤဖး မ့ၢ်တမ့ၢ်တီတတီ တၢ်မၤသးစကဲမူတဲဒၣ်ဒီး သုမ့ၢ်တနာ်ဘၣ်န့ၣ် သုဟးဂီၤလီၤနီၤ. အဃိန့ၣ် အဝဲ နၤလၢဂ့ၤကိးဂၤဒဲးနီၤ, ယွၤဆိၣ်ဂ့ၤသုကိးဂၤဒဲး သုးမုၢ်သံၣ်ဘိလၢထံလီၢ်ကီၢ်ပူၤခဲလၢာ်နီၤ, တၢ်ဘျုးနၤလၢဂ့ၤ.